ကဲ ကဲဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် ကိးဒံကိးဂၤနီၤ. တနံၤညါအံၤ LTT Karen History ဟဲထီၣ်လီၤလံအဃိန့ၣ် ကဟဲတဲကတၢၢ်က့ၤဝဲဒၣ် မိၤဆိ ဒီးတကိးအိၣ်ဝဲခံဂၤနီၤ, ဖါလဲနၤ ဒီးမိၤဆိ ဖါနွံပျၢ်အဃိန့ၣ်နီၤ, ပတမၤယံာ်မၤမီၢ်လၢၤဘၣ်. တၢ်တကိးလီၤဒုးကတၢၢ်လီၤနီၤ, မ့ၢ်ကနၣ်ဘၣ်တဂၤဂၤဒီး ကိးlike ကိးshare ကိးsubscribe ဟ့ၣ်ဂံၢ်ဟ့ၣ်ဘါယ့ၤနီၤ, ကတၢၢ်လံနီၤ. အဃိန့ၣ် ပတမၤယံာ်မၤမီၢ်အပကလဲၤတဲတထံၣ်ဃီလၢ မိၤဆိ လီၤ. မိၤဆိ ခံဂၤန့ၣ် နတဲလီၤသးတၢ်ဝံဖဲန့ၣ်တကၠိၢ်ဖိန့ၣ်ဧါ, နတဝီသးပှၢ်န့ၣ် ပှၤ ဘၣ်သူၣ်ဘၣ်သးဒၣ် မိၤဆိခံဂၤန့ၣ်ဒီး ဘၣ်ဒူၣ်ဘၣ်ဒ့ယဲအဃိဖဲန့ၣ်တဘျီန့ၣ်ဒီး တဲဝဲဒၣ် မၤယါအံၤမ့ၢ်အဖိဒိၣ်ခွါ အိၣ်တ့ၢ်ဒီးယၤဖဲဝံၤလီၤ, လၢတဝီတဖျၢၣ်အံၤဒီး ဘၣ်ဃးဝဲဒၣ်လၢမိၤဆိသ့ၣ်တအိၣ်နီတဂၤယံဘၣ်အဃိန့ၣ်ဒီး တဝီဖိသ့ၣ်အဲၣ်ဒိးဝဲဒၣ် မ်ယဆိကမိၣ်န့ၣ် မ်အဃိန့ၣ် မ့တမ့ၢ်ဒီး ယကမၤယါအံၤ နသုအိၣ်ဘှံးအိၣ်သါကွၢ်ဖဲတၢ် တသီဖိခံသီဖိ ကန့ၣ်ဒီး လၢခဲမုၢ်ဆ့ၣ်မးဒီး ယကတဲဘၣ် ပတဝီဒ်ပတဝီဖိခဲကဖျီ ကဲယံၤ ဖဲန့ၣ်တဘျီန့ၣ်ဒီး တဝီသးပှၢ်တဂၤဒီး တဲလီၤဝဲဒၣ် သုးခိၣ် ဒီး ဒိၣ်ဖု တဝီသးပှၢ် ဒီးမ့တမ့ၢ်အမၤယါအံၤဝံၤလီၤ အဃိန့ၣ်ဒီး ခဲမုၢ်ဆ့ၣ်ဧါ ခဲလၢာ်ဆ့ၣ်ဧါ လၢနသုအိၣ်ဘှံးမ့ၢ်ဘျဲဘျဲဒီး သုက့ၤလီၤလၢ သုကစၢ်တဝီဝံၤလီၤ. အဃိန့ၣ်ဒီး လၢဖိဒိၣ်ခွါခံဂၤဒီး အကမၤယါလဲၣ်အဃိန့ၣ် ကတဲဝဲဒၣ်တဝီလီၤ ယကတဲယါလဲၣ်. တမ့ၢ်ဘၣ်မၤယါအံၤ မ့တမ့ၢ်ဘၣ် ယကဲမိၤဆိ အဃိန့ၣ်ဖးယံာ်လံနီၤ. ဘၣ်ဃးဝဲဒၣ် သုးခိၣ်ယကတဲဘၣ်နၤမး ဒီးနကျိၣ်နစ့ယိၣ်န့ၣ်ဒီး လၢ နဘၣ်ဟ့ၣ်ဒုးယၤယိၣ်န့ၣ်ဒီး ဟ့ၣ်ဒုးလၢတဝီသးပှၢ်န့ၣ် အမ့ၢ်တဝီသးပှၢ်တဂၤဒီး မၤဂ့ၤမၤဘူၣ်မၤဘါန့ၢ်ယၤလၢ တဝီပူၤန့ၣ် အဃိန့ၣ်န့ၣ် ယဟံၣ်ယဃီဒီးတဝီသးပှၢ်ဒီး မ့ၢ်လီၢ်ကီဒီးလီၢ်ကီ မ့ၢ်တလီၢ်ကီဒီး ဆါအီၣ်ဝဲခဲကၠိပျီန့ၣ်ဝံၤလီၤ. ဖဲန့ၣ်သ့ၣ်ဘၣ်အံၤနၤ ပှၢ်မ့ၢ်တဝီသးပှၢ်ဝဲတဲန့ၣ်လီၤလၢအသူၣ်ဖှံသးခုနီၤ အလီၤပာ်လၢကျိၣ်ဖိစ့ဖိယါတကၠိတလီၢ်ဖိန့ၣ်နၤ တဲလီၤသးဝံၤလံနၤ ပှၢ်ဖဲန့ၣ်တဘျီန့ၣ်န့ၣ် တဝီသးပှၢ်တဲထီၣ်လံနၤ ကဲ ပှၢ်ဖီမ့ၤဖီအီၣ်ထံဝံၤလီၤလံအဃိန့ၣ်ဒီး အီၣ်မ့ၤအီထံအီၤ ဖဲန့ၣ်ဒီး အသုအီၣ်မ့ၤအီထံန့ၣ် အဘၣ်လီၤပယၤလၢလီၤဘဲလီၤ ကညးဒီးနၤအဃိန့ၣ်ဒီး အီၣ်မ့ၤအီထံဝံၤန့ၣ်နၤ အီၣ်ဝဲဒၣ်မိၤဆိန့ၣ်နၤ ပှၢ် တမ့ၢ်စုၣ်ထီၣ်လီၤလံနၤ ဒီးအသုမံဝဲန့ၣ် မံနၤမံယၤမံ ပှၢ်တၢ်တနံၤန့ၣ်ဒီး မံနၤတုၤလီၤလၢမုၢ်ဟါန့ၣ် ဖဲန့ၣ်တဘျီန့ၣ်န့ၣ် ပှၢ်မ့မ့ၢ်လၢ မိၤဆိဖါလဲနၤဒီးမိၤဆိ နွံပျၢ်န့ၣ်မး တဲလီၤသး အါ တၢ်အံၤ ပှၢ် တထံၣ်ဘၣ်တဝီဘၣ်ယံၤယါအံၤ ပကလဲၤဟးကွၢ်တဝီပူၤထံၣ်ဧါ တဲလီၤသးဘၣ်နၤဘၣ်နၤခံဂၤန့ၣ် အဝဲတဲလီၤတဝီသးပှၢ်န့ၣ် တဝီသးပှၢ် အကဲဒၣ်ပကလဲၤဟးလိာ်ကွဲလၢ တဝီပူၤထံၣ်ဧါ မ့ၢ်တဝီပူၤန့ၣ် မ့ၢ်မုၣ်ကနီၤအိၣ်ယၤ အါ မုၣ်ကနီၤဒီဒူၣ်ဒီထၢ မ့ၢ်ဝဲလၢနၤတဲန့ၣ် လိာ်ကွဲဒၣ်ဟီ အါ တဝီသးပှၢ်ဧၢ ယကတဲတၢ်တမံၤဧါ ဒီးတဲဝဲ တမ့ၢ်ဘၣ်အံၤ နတဲလၢနအီၣ်မးယအိၣ်တဝီတဖျၢၣ်အပူၤအံၤ မ့ၢ်နတဝီတဖျၢၣ်အံၤဒီး မ့ၢ်မုၣ်ကနီၤအိၣ်ယၤဟီ မုၣ်ကနီၤမ့ၢ်တအိၣ်ဧါဒီး ယအိၣ်တမုာ်ဘၣ်. အါ တဲဒၣ်တလိၣ်ဘၣ် မ့ၢ်မုၣ်ကနီၤန့ၣ် လၢနဂီၢ်န့ၣ် ကဃုစးန့ၢ်နၤ အိၣ်ဒီဒူၣ်အဃိန့ၣ် မ့ၢ်အိၣ်လၢတဝီတဖျၢၣ်အပူၤန့ၣ်န့ၣ် အါ မ့ၢ်ဧါ ပှၤဘၣ်ပိာ်ဝဲမ့ၢ်ကဒီး ကအိၣ်ဖဲနတဝီအံၤနၤ တဲယတဲနီၣ်ရၤ မ့ၢ်သုမ့ၢ်လဲၤဟးဒီးလဲၤဟး ဖဲန့ၣ်ဒၣ် ပှၢ် မ့ၢ်လၢဒီတကိးခံဂၤန့ၣ် လဲၤဟးဝဲဒၣ်တဝီပူၤန့ၣ်နၤ လဲၤဟးဝဲန့ၣ် ပှၢ်ဝဲကွၢ်ထံသုနၢ်တဂၤ ဝံၤတဂၤ ဝံၤတဂၤ ဝဲတထံၣ်နီတဘျီနၤ အဃိဒီးသုတထံၣ်ဘၣ်ဝဲညီနီတဘျီယၤ ဝဲကွၢ်ထံသုတကၠိၢ်ဖိတလီၢ်ဖိန့ၣ် ပလဲၤလၢကျဲန့ၣ်ဒၣ်နီၤ ထံၣ်ဝဲဒၣ်လၢသရၣ်မုၣ်တဂၤန့ၣ်ဒီး အဟံၣ်ခီၣ်ဖးထီ ဟံၣ်ဖးဒိၣ်ယဲန့ၣ်မးနီၤ ပှၤသရၣ်မုၣ်တဂၤန့ၣ် ထံၣ်ကၠိလၢသုယဲ ဒီး အိၣ်တကိး နသုကလဲၤဖဲလဲၣ် ဒီးနၤ ဒီတကိးခံဂၤဒီး ဆိကမိၣ်သးလၢ တဟဲဘၣ်တဝီဖျၢၣ် နီတဘျီအဃိ ဆိကမိၣ်သးကဟးကွၢ် ဟးလိာ်ကွဲကွၢ်ထံၣ်ဧါ မ့ၢ် အမ့ၢ်ဧါ မ့တမ့ၢ်နသုဟဲထီၣ်လၢဟံၣ်ဖိဃီပူၤမး ဟဲထီၣ်ဟးလၢအံၤမး ဒီးနသုကဲဝဲတမုာ်ညါန့ၣ်န့ၣ် ဒီး တဘျီဃီဒီး ဖါလဲနၤတဲလီၤဝဲဒၣ် ဖါနွံပျၢ်န့ၣ် နွံပျၢ် ကဲ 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 ပလဲၤထီၣ်လၢသရၣ်မုၣ်ဟံၣ်အီၤ သရၣ်မုၣ်အဒိၣ်တၢ်ပိာ်မုၣ်ဒီးဂ့ၤမးနၤအဃိန့ၣ် ပှၢ်ဖဲန့ၣ်တဘျီန့ၣ်န့ၣ် လဲၤထီၣ်လဲၤလဲၤထီၣ်ယၤ ဖါနွံပျၢ်တဲအီၤဘၣ် ဒီး မၤသ့မၤဘၣ်ဝဲနီၤ ဖဲန့ၣ်ဒီး လဲၤထီၣ်ဝဲဒၣ်န့ၣ် လဲၤထီၣ်တုၤလီၤနၤ ပှၢ် မ့ၢ်သရၣ်မုၣ်န့ၣ် တဲထီၣ်ဝဲဒၣ်လံ ကဲ တၢ်အံၤ နသုတၢ်လီၢ်တၢ်ကျဲ နသုကက့ၤအိၣ်လၢန့ၣ်ဧါ နသုတက့ၤအိၣ်ဘၣ်ဟီ နသုတၢ်အံၤကလဲၣ် နသုကအိၣ်တ့ၢ်ဖဲအံၤဟီ တသ့ၣ်ညါဒံးဘၣ်ဒီး ဘၣ်ခိးကနၣ်ကွၢ်မ့ၢ်တသီခံသီလၢအီၣ်ဘှံးမ့ၢ်ဘျဲမးဒီး ဒီးနတၢ်ဒုးဒုး နမိၢ်နပၢ်အိၣ်ယၤ ယမိၢ်ယပၢ်အိၣ်ဝဲဒီး အိၣ်ဖိၣ်ဃဲယၤတဂၤလီၤ, ဟံၣ်တဖျၢၣ်ယၤတဂၤလီၤမး. အိၣ်ဒီးလီၤသးကညီၤဂၤလဲၣ်ဒ်မုၢ်, တၢ်အံၤလၢနဟံၣ်ခီၣ်ထံးခီၣ်ဘိဒီး တၢ်ဖံးတၢ်မၤအိၣ်ဒီဒူၣ်လီၤဒ် နမၤတၢ်ဖံးတၢ်မၤကဲပၠး သရၣ်မုၣ်ပၠးယၤအံၤ အ့ ပှၤမၤစၢၤဒီးတအိၣ်နီတဂၤဒီး ကၠီဘၣ်ဟဲမၤစၢၤနၤထဲဖးလဲၢ်နၢ်တဲလီၤယၤ, တၢ်လၢ နဟဲမၤစၢၤယၤဒ်ကဲလီၤမုၢ်တဲဝဲ, နမ့ၢ်အိၣ်ဖဲသဝီဖျၢၣ်အပူၤဒုး, အါ ကကၢ်န့ၣ်ဒီး ပှၤဖဲန့ၣ်တဘျီန့ၣ်န့ၣ် ပှၤကွၢ်လီၤသးက့ၤယၤသ့ၣ်ညါနီၤ, တစဲးတမှဲၤဒုးကက့ၤဒီး မုၣ်နီၢ်ဖိသၣ်ခွါန့ၣ် တဲတသ့နီၤ, မ့ၢ်ဖါနုပျၢ်တဲလီၤဝဲလံ နမ့ၢ်အီၣ်မးလၢတကိးခွါဟဲမၤစၢၤဒုးကဲနၤ ဝဲဒုးပှၤမၤစၢၤလံ, ခီၣ်ထံးခီၣ်ဘိဒုးအိၣ်လံယၤအံၤဒုး ဘၣ်နီတမံၤဝဲလဲၣ် အသရၣ်မုၣ်မဲာ်ဆါနၤ သရၣ်မုၣ်တဲတဘၣ်လၢယဲနီၤ အဃိတစိၢ်ဖိလီၤဒီး အအီၣ်ဘှံးအိၣ်သးန့ၣ်နၤ ပှၤဖဲန့ၣ်တဘျီန့ၣ်န့ၣ် မၤတဘၣ်လၢနီၤ, အခါဘၣ်လံမ့ၢ်ဘၣ်က့ၤလၢဟံၣ်လၢဃီဒီး မုၢ်ဟါလံယဲန့ၣ်လီၤဒီး တဲဝဲဒၣ်န့ၣ် သရၣ်မုၣ် ကဲကက့ၤဆိဒ်နီၤ, ဒီး နကက့ၤလီၤဟီ, နအီၣ်တၢ်တဘျုးဖဲဖၣ်ဝံၤလံဧါ, အီၣ်ဝံၤလံမၢ်, ဒီးဖါနုပျၢ်လၢ ဖါလဲၢ်နၢ်န့ၣ်က့ၤဒၣ်လၢ တဝီသးပှၢ်ဟံၣ်န့ၣ်နီၤ, ဖဲန့ၣ်တဘျီန့ၣ်ဒီးက့ၤဝဲဒၣ်န့ၣ်နၤ, မၤသ့မၤဘၣ် ပှၤတဲလီၤဝဲဒၣ်ယၤနၤ, နၤက့ၤတဲယၤက့ၤတဲသရၣ်မုၣ်ဂ့ၢ်န့ၣ် တဘျီန့ၣ် ပှၤနၢ်ဃုာ်လီၤလၢတဝီသးပှၢ်တစိၢ်န့ၣ်မးနၤ, ဒီး နသုလဲၤဟးမၤသးယဲလဲၣ် မ့ၢ်အစ့ပံၤဧါတဝီပူၤန့ၣ်, ပတဲလၢတဂ့ၤနၤ ပှၤတဝီသးပှၢ်လၢသ့ၣ်ခိၣ်ဧၢ လၢအံၤလဲၤဟးဒ် ပှၤတိၢ်နီၣ်လၢသရၣ်မုၣ်အန့ၣ်ဟံၣ်အီၤဒီး ပှၤသရၣ်မုၣ်အဒီးလီၤအဲၣ်လီၤကွံနၤ တဲတသ့တဲတဘၣ်လၢၤဘၣ် ပတၢ်အံၤဒုး ကအဲၣ်ဒုးတၢ်အံၤလၢပတၢ်တအိၣ်တယီၤယဲ မ့ၢ်ပကအဲၣ်ကန့ၣ်ယၤ ဝဲဒၣ်လၢပှၤပတီၢ်ထီန့ၣ်ဒုး, တၢ်လၢပှၤကညီတလိၣ်လၢပတီၢ်ထီဘၣ် တလိၣ်လၢကျိၣ်ဖိစ့ဖိအိၣ်ဘၣ် တၢ်ဒိတၢ်အဲၣ်န့ၣ် မ့ၢ်အဲၣ်လိာ်သး မ့ၢ်နၢ်ပၢၢ်လိာ်သးန့ၣ် ကဲလီၤပှၤကညီန့ၣ်, ကကန့ၣ်ဟီဧါ, ပသ့ၣ်ညါဒီး ပှၤကညီဘၣ်ဂီၤဂီၤနီၤနီၤဒီး စ့မ့ၢ်တအိၣ်ကျိၣ်မ့ၢ်တအိၣ် အဲၣ်ပှၤတကဲဘၣ်ဂီၤဂၤ, တလိၣ်ဘၣ်မုၣ်လၢဖိသၣ်ခွါလီၤ, တဘၣ်နီတမံၤဘၣ်, ဒီးနကကွၢ်တဝီသးပှၢ်န့ၣ်မး မ့ၢ်တဝီသးပှၢ်အဲၣ်ယၤဟီ တဝီသးပှၢ်နၢ်ဃုာ်လီၤန့ၣ် အဲၣ်မတၤဒ်လဲၣ်တၢ်န့ၣ်, တမ့ၢ်ဘၣ်ဒီး ဖိသၣ်ခံဂၤအံၤလၢ ဒိၣ်ထီၣ်သီပၠး ပှၢ်လၢ ဘၣ်ဒူၣ်ဘၣ်ဒ့ဧါ အဟါ, လၢဘၣ်ဖီလီၤဘၣ်သၣ်လီၤဘၣ်ချံလီၤယၤအံၤဒုး ဆိကမိၣ်သးဒီး ကအီၣ်မၢဃုကွၢ်အဖိအမါထံၣ်ဧါ ကဲယဲလီၤမၢ်လၢတဝီသးပှၢ်တဲလီၤ ဒိၣ်ဖုဧၢ, ပှၤမ့တမ့ၢ်ဘၣ်တၢ်အံၤ ဘၣ်လဲၤစးန့ၢ် သရၣ်မုၣ်ဟီ, မၤဘၢဘၢမၤဘၢဘၢ, ဖဲန့ၣ်တဘျီန့ၣ်ဒီး အိၣ်ဝံၤဒၣ်နၤတနၤန့ၣ်ဒီး မံဝဲဒၣ်နၤ နၤမံယၤမ့ၢ်တုၤလၢလၢဂီၤခီန့ၣ်နီၤ, ဖဲန့ၣ်န့ၣ်န့ၣ် ပှၤ မ့ၢ်လၢသ့ၣ်ခိၣ်လီၤတဝီသးပှၢ်န့ၣ် အိၣ်ဘှံးဘျဲၣ်လံနၤ ဘၣ်သးက့ၤလၢတဝီပူၤလံ အဃိန့ၣ်ဒီး မၤယံာ်မၤနီၢ်သးဘၣ်နီၤ, တဲလီၤဝဲဒၣ်လၢ တဝီသးပှၢ်န့ၣ် တဝီသးပှၢ်ဧၢနၤ တၢ်ဆၢကတီၢ်လၢပဂီၢ်ဒုးတအိၣ်အါလၢယံၤဘၣ်အဃိန့ၣ် ပဘၣ်က့ၤကွၢ်လၢပဟံၣ်ပဃီလံနီၤ, ဒီးပလီၤမၢ်ဒီးဖးယံၤဖးစၢၤလံအဃိအံၤဒီး မ့ၢ်ပလီၢ်ခံလၢမ့ၢ်တၢ်ကိၢ်တၢ်ဂီၤကအိၣ်မံၤမံၤယါ ပတသ့ၣ်ညါဘၣ်, အဃိန့ၣ်မ့တမ့ၢ်ဒီး ပတဲလၢသးဘၣ်နၢ် ဖဲန့ၣ်တဘျီန့ၣ်နၤ တၢ်စးလီၤဝဲဒၣ် ဖးလဲၢ်နၢ်ဒီး မိၤဆိဖါနုပျၢ်န့ၣ်န့ၣ်, ကဲ, ခါအံၤဒုးနသုက့ၤပိာ်ပခံယၤ မ့ၢ်နသုကအိၣ်တ့ၢ်ဖဲဧါ မ့ၢ်နသုကလဲၤခါဆူညါဧါ, တဲလီၤဝဲဒၣ်န့ၣ်နၤ, ဘၣ်သ့ၣ်သ့ၣ်ဒုး တဝီသးပှၢ်ဧၢ ပတက့ၤလၢၤဘၣ်မ့ၢ်နီၤ အဃိန့ၣ်ဒီး လၢသ့ၣ်ခိၣ်ဘၣ်ဟ့ၣ်ဒုးယၤ ကျိၣ်ဖိစ့ဖိဒီး လၢယဟံၣ်ယဃီဒီးအဃိန့ၣ်ဒီး နမၤမ့ၢ်သ့ဒီးနမၤနီၤ နမၤမ့ၢ်တသ့ဒီး နက့ၤဆါအီၣ်က့ၤဝံၤလီၤဒီး လၢကျိၣ်ဖိစ့ဖိကန့ၣ်ဒီး မၤဘူၣ်မၤဘါယၤန့ၣ် ဒ်သိးယတဲနၤမၤဟးဂီၤန့ၣ်လီၤမး, မ့ၢ်မၤကဲန့ၣ်ဒီး ကန့ၣ်ယၤဒီးမၤဘၣ်, ဖဲန့ၣ်တဘျီန့ၣ်ဒီး ပှၤမၤတၢ်မၤဖိဒီး ကတဲာ်ကတီၤလီၤသးလံနၤ, တဝီသးပှၢ်ဒီးသ့ၣ်ခိၣ်န့ၣ် ဆၢဂ့ၤဆၢဝါဝဲဒၣ် တဝီသးပှၢ်လ့ၣ်တဖျၢၣ်န့ၣ်မးနီၤ အဃိန့ၣ် ဖဲန့ၣ်တဘျီန့ၣ်ဒီး လၢ မိၤဆိန့ၣ် လၢပှၤမၤတၢ်မၤဖိန့ၣ်ဒီး ဆၢဂ့ၤဆၢဝါဝဲဒၣ်မိၤဆိဖါလဲၢ်နၢ်ဒီးမိၤဆိဖါနုပျၢ်န့ၣ်နၤ, ဝံၤတဘျီန့ၣ်ဆှၢလီၤသးစုလီၤဒီး ထွဲထီၣ်အသုခီၣ်န့ၣ်နီၤ က့ၤဝဲဒၣ်လၢသုတဝီန့ၣ်နီၤ ခဲန့ၣ်တဘျီန့ၣ်နီၤ ပတတဲလၢၤဘၣ်လီၤမၢ်လံနီၤ ပှၤကၠိန့ၣ်န့ၣ် အဃိန့ၣ် ဖဲန့ၣ်တဘျီန့ၣ်ဒီး ပှၤမိၤဆိတဂၤအိၣ်ဝဲဒၣ်လီၢ်ခံနီၤ အဃိန့ၣ်န့ၣ် ပှၤ တဲဝဲဒၣ်တဝီသးပှၢ်န့ၣ် ယအိၣ်လီၤနၤဒုးခဲအံၤဒုးနီၤ အဃိန့ၣ်န့ၣ် ယၤဒုး ယကဘၣ်ကဲမိၤဆိဖဲတဝီဖျၢၣ်အပူၤလီၤ ယဆိကမိၣ်န့ၣ်မးနီၤ အဃိန့ၣ် လၢတဝီသးပှၢ်တဲလီၤန့ၣ် ဖိဒိၣ်ခွါ နမ့ၢ်အိၣ်ဒီးယၤဖဲဖဲအံၤန့ၣ်မး နဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်အဃိန့ၣ်န့ၣ် လၢပတဝီတဖျၢၣ်အံၤဒီး မိၤဆိတအိၣ်နီတဂၤယံၤဘၣ် တၢ်ဖိတၢ်လံၤဒီး နတဘၣ်ဟးဃုအီၣ်ယံၤဘၣ် နဘၣ်ဃုအီၣ်ဘိၣ်ဘိၣ်လီၤမး အဃိန့ၣ် ပှၢ်ဒိၣ်ပှၢ်ထီ ပှၢ်တၢ်လီၢ်လီၢ်တီၤအံၤန့ၣ်မးနီၤ အဃိန့ၣ် ပှၢ်မ့မ့ၢ်လၢမိၤဆိခံဂၤန့ၣ် တဲလီၤသးဘၣ်နၢ်ဘၣ်နၢ်ကဲနၤဖဲန့ၣ်တဘျီန့ၣ်ဒီး မၤယါအံၤ နသုဖိသၣ်ခွါလီၤနီၤ အဃိန့ၣ် နသုမ့ၢ်ဘၣ်သးအဲၣ်ဖိအဲၣ်မါဒီးတဲဘၣ်ယၤ ယကဟးဃုန့ၢ်နၤ. ဖဲန့ၣ်တဘျီန့ၣ်ဒီး ပှၤ မိၤဆိဖါလဲနါန့ၣ် မ့ၢ်မုၣ်ကနီၤပၤန့ၣ် မၤသး မညီစဲးယဲမးအဃိန့ၣ် တဲလီၤဝဲဒၣ်တဝီသးပှၢ်, ပှၤနတဝီတဖျၢၣ်အံၤဒီး ဆူၣ်ခ့ဒီးဂ့ၤမးအဃိန့ၣ် မုၣ်ကနီၤဒီးအါမးယဲဒၣ်ဒီး ယဘၣ်သးမုၣ်ကနီၤတဂၤနၤ ယကွၢ်ဂ့ၤခိၣ်သူၣ်မုၣ်ကနီၤတဂၤလံ. ဒီးမ့ၢ်တဂၤလဲၣ်ဟီ အါ ယကွၢ်က့ၤသရၣ်မုၣ်တဂၤန့ၣ်, ဝ့ၢ်သရၣ်မုၣ်တဂၤန့ၣ်ဧါ, ပတီၢ်ထီမးနၤန့ၣ် မ့ၢ်အဲၣ်ဒီး နကဲပၠးလၢမိၤဆိတဝီဖျၢၣ်အံၤဒီး ယဆိကမိၣ်ဒီး ကအဲၣ်နၤလီၤ ဒီးယဆိကမိၣ်န့ၣ်မး, မ့ၢ်သုမ့ၢ်ဘၣ်န့ၣ် ဒ်သိးကအဲၣ်နၤန့ၣ်မး အဃိန့ၣ် နမ့ၢ်လဲၤခးအီၣ်ဒၣ်တမံၤလၢ်လၢ်န့ၣ် နဟးက့ၤကၠီၤကွၢ်န့ၣ် နတဘျီခံဘျီန့ၣ် အသးအိၣ်နၤလီၤ. အမ့ၢ်ဝဲလဲၣ်နၤ တဝီသးပှၢ်, မ့ၢ်မ့ၢ်မ့ၢ် ဖဲန့ၣ်တဘျီန့ၣ် နသုတဲလၢမုၣ်ကနီၤဂ့ၢ်န့ၣ် မ့ၢ်လံ ဖါနွံပျၢ်တဲလီၤ လၢယၤမးန့ၣ် ကမၤယၢ်လီၤဟီ, နသုကပာ်တ့ၢ်ယၤန့ၣ်, အနၤသ့ၣ် တဝီသးပှၢ်တဲလီၤန့ၣ် ယဘၣ်ဃုနုာ်နမါယံလီၤ. အမ့ၢ်ဝဲလဲၣ်နၤ တဝီသးပှၢ်, ဒီးနထံၣ်နီၣ်ပာ်မုၣ်ကနီၤဂၤလံယၤန့ၣ်ဝဲ, တထံၣ်နီၣ်ပာ်မုၣ်ကနီၤနီတဂၤလီၤ ဘၣ်ဟးဃုန့ၣ် ဒီး မ့ၢ်သုမ့ၢ်ဘၣ်ဒီး တမ့ၢ်ဘၣ်, ဒီး ဒိၣ်ဖုလၢ တဝီသးပှၢ်လၢသ့ၣ်ခိၣ်န့ၣ် အသုက့ၤ တုၤလံတုၤလံ ပတသ့ၣ်ညါဘၣ်နီၤ အဃိန့ၣ် မ့တမ့ၢ် မၤယါအံၤ ခဲမုၢ်ဆ့ၣ်တနၤ ခဲမုၢ်ဆ့ၣ်တနၤလီၤ အဃိန့ၣ်န့ၣ် မ့တမ့ၢ်သုမ့ၢ်ဘၣ်န့ၣ် ပကလဲၤဃုကွၢ်တၢ်ဖိတၢ်လံၤ ပကခးအီၣ်ကွၢ်တၢ်ဖိတၢ်လံၤနီတဒုခံဒုဧါ, တဲလီၤသးဘၣ်နၤဘၣ်နၤန့ၣ်, ဒီးကဲဝဲ မ့ၢ်လဲၤဃုအီၣ်ဒီး ဖဲန့ၣ်တဘျီန့ၣ်ဒီး ပှၤ တၢ်နံၤန့ၣ် ဒီနံၤအိၣ်ဝဲဒၣ်န့ၣ် အိၣ်အိၣ်အိၣ်တုၤလၢမုၢ်ဟါန့ၣ် ပှၤ လၢတဝီသးပှၢ်တဲထီၣ်န့ၣ်, ကဲ ခဲအံၤဒုးဘၣ်မံဘၣ်ဂဲၤဒီး ခဲမုၢ်ဆ့ၣ်ဒုးကဘၣ်လဲၤဃုခးအီၣ်ဆိဆိလီၤအဃိန့ၣ်ဒီး မံမ့ၢ်ဆိဂဲၤဆၢထၢၣ်မ့ၢ်ဆိဝံၤလီၤ တဲလီၤသးဘၣ်နၢ်ဘၣ်နၢ်သၢဂၤန့ၣ်ဒီး ကဲယ့ၤ ဖဲန့ၣ်တဘျီဒုးဒီး ပကတဲလၢအချ့မးနီၤ, မုၢ်နၤခီဘျီဒီး သုမံဝဲန့ၣ် မံမံမံတုၤလၢဂီၤခီန့ၣ်နၤ, ဂဲၤဆၢထၢၣ်လံ ဂီၤမး 4 နၣ်ရံၣ် 5 နၣ်ရံၣ်နၤ သုဂဲၤဆၢထၢၣ်လီၤနီၤ. ဖဲတဘျီန့ၣ်န့ၣ် တဝီသးပှၢ်သ့ၣ်ဘိၣ်လီၤမ့ၤဘိၣ်လီၤထံဝံၤလၢ အဃိန့ၣ်တဘျီန့ၣ်ဒီး ကတဲာ်ကတီၤလီၤလၢကျိဖိနၤဒုဖိန့ၣ်ဧါ, ပှၤဖဲန့ၣ်တဘျီန့ၣ်န့ၣ် လဲၤလံနၤ ထီၣ်ပှၢ်တဘ့ၣ်န့ၣ်ဧါ, ထီၣ်ပှၢ်လံဧါ, ထီၣ်မးထီၣ် ထီၣ်မးထီၣ်, ပှၤထံၣ်ဝဲဒၣ်ဖဲန့ၣ်တဘျီန့ၣ်နၤလီၤအဃိန့ၣ်န့ၣ်, ပှၤ ဘီသိၣ်ဖဲလဲၣ် တသ့ၣ်ညါဘၣ် ဘီသိၣ်တဒုန့ၣ် ဖးဒိၣ်ကံအဃိန့ၣ်တဘျီန့ၣ်ဒီး ပှၤ ဖဲလဲၣ်နၤန့ၣ် နီၣ်ဘၣ်ဝဲဒၣ်လၢတဝီ လၢညါအလဲၤဝဲတဖျၢၣ်န့ၣ်နီၤ, ဖဲသိးလၢတတုၤဘၣ် အဝဲထံၣ်ဘီသိၣ်ဧါ မ့ၢ်လၢအကဟဲန့ၣ်မ့ၢ်နီၤ, အထံၣ်ဘီသိၣ်ဖဲန့ၣ်ဒုန့ၣ် အဝဲခးဝဲတထီၣ်ဘၣ်ဝဲ တၢ်တဒုန့ၣ်မ့ၢ်နီၤ, အတၢ်တသံဘၣ်န့ၣ်မ့ၢ် အတၢ်စံၣ်န့ၢ်န့ၣ်န့ၣ် ဖဲန့ၣ်န့ၣ် အနီၣ်ဘၣ်ဝဲဒၣ်မ့ၢ်, ဒီးတဲဒၣ်ဝဲ နွံဖျၢၣ် နနီၢ်ဒံးဧါ, လၢညါအံၤလဲၤခး ဘီသိၣ်ဒုတနၤတယၤန့ၣ် အတသံဘၣ်န့ၣ် တဲဒၣ်ဝဲန့ၣ်ဒီး မ့ၢ်ဧါနီၤ, တၢ်တဒုန့ၣ်ဧါ မ့ၢ်ဧါ, တၢ်တဒုန့ၣ်လီၤ, အတဒုန့ၣ်ဒုးဘၣ်ခးတုၤလၢသံလီၤ ဒုးတၢ်တဒုန့ၣ်ဒုး ဒီးကဲယံၤ ဖဲန့ၣ်တဘျီန့ၣ်န့ၣ် ပှၤတဲလီၤဝဲဒၣ်တဝီသးပှၢ်လံ တဝီသးပှၢ်, ဒီး နကျိပှၤသၣ်လၢတၢ်အူတၢ်ပီချံအိၣ်ဖျၢၣ်ဖျၢၣ်အံၤဧါ, အပာ်ယံာ်မ့ၢ်တဖျၢၣ်ခံဖျၢၣ်, မ့ၢ်ဧါ, မ့ၢ်ကန့ၣ်ဟ့ၣ်ဒံးယၤထံၣ်မး, ဖဲန့ၣ်တဘျီန့ၣ် ဖးလဲၣ်နၤန့ၣ် ဃ့တဝီသးပှၢ် ကျိပှၤသၣ်န့ၣ်မ့ၢ်နီၤ တၢ်အူတၢ်ပီချံန့ၣ် ဖဲန့ၣ်တဘျီန့ၣ်န့ၣ် ဝ့ၢ် ဖးလဲၣ်နၤတဲလီၤန့ၣ် တလိၣ်လဲၤထီၣ်လၢၤဘၣ် ယကလဲၤထီၣ်တဂၤလီၤ ယကခးတဂၤလီၤ, ဖဲန့ၣ်တဘျီန့ၣ်န့ၣ် ဝ့ၢ် မ့မ့ၢ်လၢဘီသိၣ်တဒုန့ၣ်ဒီး ဝဲနၢ်ဃုထီၣ်ပှၤဟဲထီၣ်ဧါ ဖဲန့ၣ်န့ၣ် ဝဲကညီလံနၤ, ဝဲကညီတကၠိၢ်ဖိတလီၢ်ဖိန့ၣ်ဧါ, ဖဲန့ၣ်န့ၣ်န့ၣ် ဘၣ်ပၠးလၢဖးလဲၣ်နၤကဟဲထီၣ်န့ၣ် ဝဲကဖုညိဖးလဲၣ်နၤန့ၣ်ဧါ, ဖဲန့ၣ်တဘျီန့ၣ်န့ၣ် ဖးလဲၣ်နၤဂၤလၢတၢ်ပျံၤတၢ်ဖုးနီၤ ကခးဝဲလၢ အခီၣ်တလံၤဘၣ်ဝဲဒၣ်လၢလၢာ်န့ၣ် တၢ်လီၤတရ့ၣ်န့ၣ် လီၤတရ့ၣ် ပလူပလူပလူ ပှၤဘီသိၣ်တဒုန့ၣ် လူၤဒၣ်နၤ ပလူပလူပလူယံၤလီၤနၤ လူၤမးလူၤလူၤမးယံၤလီၤတၢ်ဖးလၢ်န့ၣ်, ဖဲန့ၣ်န့ၣ် ပှၤမ့မ့ၢ်လၢတကိးခံဂၤန့ၣ်န့ၣ် တဲထီၣ်ဝဲဒၣ်လံ ဝ့ၢ်လၢန့ၣ်န့ၣ် ဖးလဲၣ်နၤကခးတဘီသိၣ်ဒီးလၢန့ၣ် အဝဲ ခီၣ်ဘၣ်တပျၢ်ဟီ လၢန့ၣ်လီၤတရ့ၣ်လၢန့ၣ် လဲၤကွၢ်ထံၣ် လဲၤကွၢ်ထံၣ်, ဖဲန့ၣ်တဘျီန့ၣ်ဒီး ပှၤလဲၤကွၢ်တတုၤလံဒီး လၢဘီသိၣ်ဒုန့ၣ် လဲၤဝဲအီၤဆိလီၤဒီး မ့ၢ်လၢ တဝီသးပှၢ်ဒီး ဖါနွံပျၢ်န့ၣ်မး ကခးဝဲ ခးဝဲတချုးယံၤန့ၣ် အဃိန့ၣ် ဝဲကွၢ်ဝဲဒၣ်လၢ ဖါနွံလဲၣ်နၤတဂၤဒီး လီၤတရ့ၣ်တစဲးစဲး အဃိဖဲန့ၣ်ဒီး ပှၤဖးလဲၣ်နၤသ့ၣ်ဂံၢ်ဆူၣ်ဘါဆူၣ်လီၤ လီၤတရ့ၣ်နၤကသ့ၣ်ဘၣ်နီတမံၤအီၤနၤ အကျိန့ၣ်အိၣ်လၢအစုလိၤလီၤမးနီၤ ဖဲန့ၣ်တဘျီန့ၣ်ဒီး ဘီသိၣ်ဒုဟဲထီၣ်လီၤလံနၤ ဟဲဟဲဟဲတၢ်ကလူၤပိာ်လီၤန့ၣ် အဝဲခးကၠိလီၤလၢမံနီၤန့ၣ်နၤ ဘီသိၣ်တဒုန့ၣ် လၢကညိလီၤန့ၣ် ခးဝဲဒၣ်န့ၣ်တၢ် နၤတၢ်ဘၣ်နီၤ အဃိဖဲန့ၣ်တဘျီန့ၣ် ဘီသိၣ်ဒုလီၤတရ့ၣ်န့ၣ် ဘလီၤလီၤဘလီၤလီၤဘလီၤတုၤလီၤလၢတၢ်ဖးလၢ်ဒီး တၢ်ဖၢခိၣ်လီၤဒီး ဘီသိၣ်ဒုန့ၣ်ဒ့ဝဲန့ၣ်နီၤ အဃိန့ၣ်ဖဲန့ၣ်နီၤ ပှၤ ဖဲဖဲတဝီသးပှၢ်န့ၣ် အ့အ့နၤ ထံၣ်ဒၣ်လၢ ဖးလဲၢ်နၢ်ခးဘီဖုၣ်တဒုဒ် ပှၤ လီၤပရၢၢ်တဆံးလၢၤနီၤ အဃိန့ၣ် ဖဲန့ၣ်တဘျီန့ၣ်န့ၣ် ပှၤတဲထီၣ်ဝဲဒၣ်လံ ဖိဒိၣ်ခွါ နထံဆါမုၢ်နီၤ ပၢယထံၣ်ဘၣ်လၢနစု ခီၣ်ထံးယါအံၤနီတဘျီဘၣ်အဃိန့ၣ် ထံၣ်ဘၣ်ယါဒ်ပှၤယနာ်အီၣ်နၤလံနီၤ တဲဒၣ်မိၤဆိဒု ပှၤဒီးဘၣ်အိၣ်ယါအံၤမး ဖဲန့ၣ်တခါန့ၣ်ဒီး နထံၣ်ဒၣ်အံၤန့ၣ် အဖိလံလီၤ တဝီသးပှၢ်န့ၣ် မ့ၢ်ထံၣ်လၢအပၢ်မးတကးဒိၣ်န့ၣ်လၢ ကကန့ၣ်ဒီး မ့ၢ်ဝဲလၢနၤ မ့ၢ်တပှၢ်တၢၢ်တလံၣ်နီၤဘၣ် ယပၢ်လၢညါန့ၣ် ပှၤကိးအီၤလၢ မိၤဆိတီၢ်ပျိၢ်မး မိၤဆိတီၢ်ပျိၢ်မး နဃုဘၣ်ဘျီဘျီယၤ မိၤဆိတီၢ်ပျိၢ်လီၤအံၤ နဃုဘၣ်ဘျီဘျီဘျီမး တဲဒၣ်လၢညါဒုးမ့ၢ် တခါဒီးမ့ၢ်ယလဲၤအိၣ်လၢဖဲလီၤ တသ့ၣ်ညါလၢၤဘၣ် မ့ၢ်အသံအသံယၤဒုးသ့ၣ်ညါလၢၤဘၣ် ယပၢ်န့ၣ် လၢခီဆံးခါတထံၣ်ဘၣ်ဘၣ် တဲဝဲ မ့ၢ်အီၤ နပၢ်လၢနခီဆံးခါတထံၣ်ဘၣ်ဘၣ် တထံၣ်အီၤနီတဘျီ မ့ၢ်အလဲၤဖဲလဲၣ်ဖဲလဲၣ်ဒုးသ့ၣ်ညါဘၣ် အမံၤလၢမိၤဆိတီၢ်ပျိၢ် မိၤဆိတီၢ်ပျိၢ် ကကန့ၣ်ဟီ တသ့ၣ်ညါဘၣ်အဃိန့ၣ် ဘီဖုၣ်ဒုး တဝီသးပှၢ်န့ၣ်ကမၤဒ်လဲၣ် တဝီသးပှၢ်တဲအီၤန့ၣ် ပှၤမ့ၢ်ဘီဖုၣ်ဒုးဒုးဘၣ်ဟံးနၤမဲာ်နီၤ အဃိန့ၣ် လၢအညၣ်လၢအဘ့ၣ်ဒုးဘၣ်က့ၤကၠီၤဒၣ် လၢအဃံအကွဲဘ့ၣ်န့ၣ် တၢ်လၢဘီဖုၣ်န့ၣ်ကသံၣ်ကပာ်မးအဃိန့ၣ် မ့မ့ၢ်အမၤယါအံၤ ပတီၢ်လီၤတကုာ်တကုာ် ကျီလီၤတကုာ်တကုာ် ဝံၤလီၤဘျီဒုးဒီး ပပာ်လီၤကုဖုနၢ်ဖု ပက့ၤကၠီၤဟီ ကဲယ့ၣ်ဖဲန့ၣ်တဘျီန့ၣ်ဒီး ကျီလီၤနၤ ကျီလီၤနၤ ဃိယၤဃိ တကၠိၢ်ဝဲဝံၤလီၤနၤ ဒီး တၢ်နံၤန့ၣ်ဒီနံၤလီၤနီၤ အဃိန့ၣ် ဝဲသုက့ၤ ကၠီၤဝံၤဝဲန့ၣ် တုၤလၢလၢတဝီပူၤလီၤနၤ ပှၤဟးဟ့ၣ်ဒုးအီၣ်ဝဲကညီန့ၣ်နၤ လၢပှၤအီၣ်ဝဲဘီဖုၣ်ဝံၤဒီး အီၣ်ဝံၤကၠိၣ်န့ၣ်ဒီးအီၣ်န့ၣ်နၤ ဖဲန့ၣ်တဘျီန့ၣ်နၤ ပှၤမၤသ့မၤဘၣ်လီၤဘၣ်နၤ အဃိတဘျီန့ၣ် တဝီသးပှၢ်တဂၤန့ၣ်နၤ နာ်အီၣ်ဝဲဒၣ်မိၤဆိခံဂၤန့ၣ် တဘျီန့ၣ်လီၤနီၤ အဟးတဲလၢတဝီပူၤန့ၣ်ဧါ ဝၤဝၤဝၤ နၢ်ဃုယၤနၢ်ဃုန့ၣ်နၤ ဖဲန့ၣ်တဘျီန့ၣ်န့ၣ် မိၤဆိတဂၤဒီး က့ၤအိၣ်ဘှံးအိၣ်သါတသီဒီးခံသီဖိ ဆိကမိၣ်သးလၢ ကလဲၤဟးလီၤလၢတဝီပူၤန့ၣ်နၤနီၤ အဃိန့ၣ်ဒီး ပှၤလဲၤလီၤဝဲဒၣ်န့ၣ်နၤ ဒီတကိးခံဂၤန့ၣ်ဒီး တကၠိဖိတလီၢ်ဖိန့ၣ် ပှၤထံၣ်ဒၣ်န့ၣ် ပှၤဒဲနစုနါ ကျဲကျဲ မိၤဆိ အိၣ်လၢပတဝီခံဂၤဒုးထံဆးလီၤနၤ မိၤဆိဒုးပှၤနၢ်ဃုယၤန့ၣ်လီၤယၤ မ့မ့ၢ်လၢ မိၤဆိခံဂၤန့ၣ် ပာ်သူၣ်ပာ်သးတဘၣ်နၤအဃိန့ၣ် ဖဲန့ၣ်တဘျီန့ၣ်န့ၣ် ယံာ်ယံာ်ယံာ်ထီၣ်လီၤလၢတၢ်နၢ်ဃုလၢသရၣ်မုၣ်ဂၤန့ၣ် နၢ်ပူၤန့ၣ်မ့ၢ်နီၤ သရၣ်မုၣ်တဲဒၣ် မ့ၢ်ဝဲလၢနပှၤခံဂၤတကဲမိၤဆိဒုးမ့ၢ်ဝဲလၢ ဆိကမိၣ်သးတကဲမိၤဆိတမ့ၢ်ဘၣ်ဒီး မိၤဆိနၤပှၤခံဂၤဒုး ပှၤဖဲန့ၣ်တဘျီန့ၣ်န့ၣ် ပှၤတဲလၢဖးလဲၢ်နါကဲမိၤဆိ ပှၤဖးနုပျၢ်ကဲမိၤဆိန့ၣ် ပၢ်သရၣ်မုၣ်ဆိကမိၣ်လီၤနၤတၢ်အံၤဒုး လၢအသးပူၤဒုး ကွၢ်ဟဲဂ့ၤ အတဲတဘူၣ်အတၢ်အံၤဒုး မ့ၢ်ကဘၣ်မၤဖဲတဂၤလဲၣ်လီၤတၢ်ခံဂၤအံၤဒုး ဖဲသ့တဂၤဒုး မ့ၢ်ကအဲၣ်ဆိတဂၤဒုး ယကဘၣ်အဲၣ်တၢ်တဂၤန့ၣ်လီၤ ဆိကမိၣ်ဝဲဒၣ်လၢသးပူၤဒုးမ့ၢ်နီၤနီၤ ဖဲန့ၣ်တဘျီန့ၣ်န့ၣ် ပှၤ သရၣ်မုၣ်ဒီးသးအိၣ်ဝဲယံၤနၤ ဒီးအဝဲလဲၤဟးန့ၣ် ဝဲလဲၤဟးန့ၣ် လဲၤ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 တုၤလၢသရၣ်မုၣ်ဟံၣ်နၤ လဲၤကၠီၤန့ၢ်လၢသရၣ်မုၣ် ဘီဖုၣ်ညၣ်မတၤဒုးညၣ်လၢ ဖဲန့ၣ်တဘျီန့ၣ်န့ၣ် တဘျီဒီးခံဘျီန့ၣ်နၤနီၤ ယံာ်ထီၣ်ယံာ်ထီၣ်ဘျီန့ၣ် ပှၤမ့ၢ်ဝဲသရၣ်မုၣ်န့ၣ်လၢ မိၤဆိဖးလဲၢ်နါန့ၣ် သးအိၣ်လီၤဘၣ်ဒိၣ်လီၤဒိၣ်လီၤနၤ ဒီးမုၢ်ဟါန့ၣ် ဟဲဟးဝဲဒၣ်တနံၤတဘျီနၤ မုၢ်ဟါန့ၣ်တနံၤတဘျီနၤ တၢ်တပှဲၤထီၣ်ဝဲဒၣ်နၤတနွံဒီးခံနွံန့ၣ်နၤ ပှၤမ့မ့ၢ်လၢဖးလဲၢ်နါတဂၤ ထုးဖုၣ်ထုးသးတန့ၢ်လၢၤဘၣ်ဒီး ပှၤ မၤတဘၣ်လီၤနၤ က့ၤတဲဘၣ်ဝဲဒၣ်တဝီသးပှၢ်န့ၣ်နၤလီၤအဃိန့ၣ် ဖဲန့ၣ်တဘျီန့ၣ်နၤ တဲထီၣ်ဝဲဒၣ်လံ တဝီသးပှၢ်ဧၢ ပှၤခဲအံၤဒုး ယသးတဖျၢၣ်ဒုးကိၢ်အူကိၢ်ဖးနၤ ယထံဖုၣ်ထံသးတန့ၢ်လၢၤ ဘၣ်မၤဒ်လဲၣ်တသ့ၣ်ညါ ဒီးနသးဖျၢၣ်န့ၣ်ဘၣ်မနုၤလဲၣ် ကိၢ်အူကိၢ်ဖး ယတသ့ၣ်ညါဘၣ်ဒီး ပှၤမ့မ့ၢ်လၢသရၣ်မုၣ်တဂၤဒီး ယအဲၣ်ဘၣ်လၢကိးပံနၤ ယထံဖုၣ်ထံသးနၤ ယသးကိၢ်အူကိၢ်ဖးလံ မ့တမ့ၢ်အမၤဒ်အံၤမ့ၢ်နၤ တၢ်အံၤဒုး နဘၣ်လဲၤစးန့ၢ်ဧါ တဝီသးပှၢ်ဧၢ နမ့ၢ်လဲၤစးထီၣ်န့ၢ်ယၤဘၣ်ဒုး ခဲအံၤဒုး ယသးဖျၢၣ်အံၤဒုးထံတန့ၢ်လၢၤဘၣ် ခဲခဲအံၤန့ၣ် ယမ့ၢ်သံဒုး တဝီတဖျၢၣ်အံၤဒုး ပှၤတအီၣ်ဘၣ် တၢ်မံၤလၤညၣ်နီတဂၤဘၣ် အဃိန့ၣ်ဒုး မၤသ့မၤဘၣ်ဘၣ် နဘၣ်စးန့ၢ်ယၤ ယမ့ၢ်တသံဒံးဘၣ်ခါဒုး နဘၣ်လဲၤစးန့ၢ်ယၤ နမ့ၢ်စးန့ၢ်ယၤဒုး မ့ၢ်တန့ၢ်ဘၣ်ဒုး ယသးဖျၢၣ်အံၤဒုး နတထံၣ်ဘၣ်ယၤလၢၤဘၣ် လၢတဝီသးပှၢ်တဲလီၤန့ၣ် ဖိဒိၣ်ခွါန့ၣ် မၤယါန့ၣ်ဘၣ်ဝဲလၢနၤ နအိၣ်တဝီတဖျၢၣ်အပူၤဒီး ပှၤအါကိးအါထါနၤလီၤဒီး နမ့ၢ်သံဒုး တဘၣ်ဘၣ်တဘၣ်ဘၣ်တၢ်အံၤဒုး လၢတၢ်ကရၢတီၢ်ပူၤန့ၣ်နီၤ အဃိန့ၣ်ဒီး တဝီသးပှၢ်တဂၤလဲၤထီၣ်စးဝဲန့ၢ်ဝဲဒၣ် လၢသရၣ်မုၣ်တဂၤန့ၣ်နီၤ သရၣ်မုၣ်ဒီးအိၣ်ဖှိၣ်ဃဲယလီၤနီၤ မိၢ်ပၢ်တအိၣ်ယၤဖဲန့ၣ်ဒီး ပှၤတဲလီၤဝဲဒၣ်လံနၤ သရၣ်မုၣ် ပှၤနၤတဂၤအံၤဒုးနၤဘၣ် စးနၤလီၤ မ့ၢ်တစးနၤဒုးတဘၣ်ဘၣ် ဒီး တဝီသးပှၢ်န့ၣ် အဲၣ်ဒိးစးယၤမတၤဒ်လဲၣ်စးဒီး ခဲအံၤဒုးနီၤ အဃိန့ၣ်န့ၣ် နၤတဂၤနီၤ နမိၢ်တပၢ်တအိၣ်ဘၣ် နဘၣ်ဖီလီၤ နဘၣ်သၣ်လီၤ နဘၣ်ချံလီၤလံ အဃိန့ၣ် ခဲအံၤဒုးနီၤ ပှၤလၢယတဝီပူၤဒုးဝဲကွၢ်နၤက့ၤအိၣ်တဂၤ, ဖဲန့ၣ်တဘျီန့ၣ်ဒီး မတၤတဂၤလဲၣ်, တဝီသးပှၢ်, ခဲအံၤနီၤ, ဝဲဒၣ်သ့ၣ်ပဆိကမိၣ်သးလၢ ပအိၣ်တဝီပူၤတဖျၢၣ်အံၤ ပအါကိးအါထးဘၣ် ပှၤဒီတကိးအိၣ်ဝဲခံဂၤနီၤ, မိဆိခံဂၤန့ၣ်, အဃိန့ၣ် လၢဝဲတဂၤန့ၣ် အထံဝံၣ်ထံဘၣ်န့ၣ် အကွၢ်နၤက့ၤတကွၢ်တၢၢ်လီၤအဃိန့ၣ်ဒီး, အဲၣ်ဒိးလၢယဟဲတဲကျဲဘၣ်နၤမးအဃိန့ၣ် နမ့ၢ်ကွၢ်မ့ၢ်ဂ့ၤဒီးတဲတီတီနီၤ, နကွၢ်မ့ၢ်တဂၤဒီး ပမၤတဘၣ်ယံၤဘၣ်, ဒီး မတၤတဂၤလီၤခံဂၤန့ၣ်, ဒီးပမ့ၢ်ဘၣ်အဲၣ်ခံဂၤဒီး ပအဲၣ်သ့ဝဲလၢပဘၣ်အဲၣ်တဂၤလီၤဒီး, တမ့ၢ်ဘၣ် နကအဲၣ်ဘၣ်န့ၣ်ဘၣ် ဖဲလဲၣ်ဂၤလဲၣ်အဃိန့ၣ် နကအဲၣ်ဘၣ်လၢ မိဆိဖးလဲၢ်နၤ တဲဝဲဒၣ်, အိ မိဆိဖးလဲၢ်နၤ, သရၣ်မုၣ်ဒီး တတဲအါနီတမံၤ နံၤကမှံကမှံဖဲန့ၣ်တဘျီန့ၣ်ဒီး, ကဲ မ့ၢ်က မိဆိဖးလဲၢ်နၤ နကွၢ်ဂ့ၤယၤ တၢ်စးလီၤတီတီလိၤလိၤန့ၣ်, ဒီး တဝီသးပှၢ်မ့ၢ်ဝံၤဒီးဝံၤယၤဒီး ပမၤဘၣ်ယၤဒီး အဃိန့ၣ် ပပာ်လၢနၤဒီး လၢပမိၢ်ပပၢ်တဂၤလီၤဒီး, ဒီး မ့ၢ်သ့မ့ၢ်ဘၣ်ဒီး နအဲၣ်လံနီၤန့ၣ် တဲအါရၣ်လၢတဂ့ၤနီၤ, ခဲခဲန့ၣ် ယက့ၤတဲဘၣ်လီၤ. ဖဲန့ၣ်တဘျီန့ၣ် နအဃိန့ၣ်ဒီး တဝီသးပှၢ်တဂၤဒီး မၤယံာ်မၤနီၢ်သးဝဲတထံၣ်ဃီန့ၣ် ဝဲက့ၤဝဲဒၣ်လၢအဒၢးန့ၣ်, က့ၤတုၤလၢအဒၢးဒီးန့ၣ်ဧါ တဲလီၤဝဲဒၣ် မိဆိဖးလဲၢ်နၤန့ၣ် ကဲ မိဆိဖးလဲၢ်နၤဧၢ ယကတဲနၤတီတီလိၤလိၤနီၤ ခဲခဲအံၤဒုးနီၤ နၤတဂၤဒီး ပှၤ မၤတဘၣ်ဘၣ်နီၤ, နကဘၣ်ဖီလီၤ နဘၣ်ဖီလီၤအခါတုၤလံအဃိန့ၣ်ဒီး ခဲအံၤလဲၤစးနၤဝံၤလံနီၤ, ဒီးအဝဲတဲယၤလီၤ တဝီသးပှၢ်, မ့ၢ်ဘၣ်နၤယၤ, တၢ်မ့ၢ်သးဒီး ယတဲနၤတနီတမံၤမး, ဒီးတတဲနီတမံၤမတၤဒ်လဲၣ်, အဘၣ်နၤလီၤတဲဝဲဒၣ်, ကန့ၣ်ဘျီဒုဒီး မ့ၢ်ဝဲလဲၣ်နၤ တဝီသးပှၢ်, မ့ၢ် တဘျီန့ၣ်ဒီး ပှၤသူၣ်ဘုၣ်သးခုန့ၣ် နတဖျၢၣ်တဘျီန့ၣ်ဒီး အသးတဖျၢၣ်န့ၣ် တဟိးလၢ တကိၢ်ကိၢ်ဖးလၢဒီး အဃိန့ၣ်ဒီး တၢ်ဆါလံၣ်မးနီၤ တဲဒၣ် တၢ်ဆါလံၣ်မးလၢ ပိာ်မုၣ်တၢ်ဆါနီၤ အဃိန့ၣ်န့ၣ် တဘျီန့ၣ်ဒီး အသးမုာ်ထီၣ်က့ၤဖဲန့ၣ်တဘျီန့ၣ်ဒီး ပှၤမၤယံာ်မၤနီၢ်တၢ်တဟါန့ၣ်ဒီး မၤသ့မၤဘၣ်နၤ မ့မ့ၢ်လၢ မိဆိဖးလဲၢ်နၤဒီး ဝဲလဲၤဟးဝဲဒၣ်သရၣ်မုၣ်န့ၣ်, လဲၤစးသရၣ်မုၣ်န့ၣ်နၤ, ဒီးမ့ၢ်ဘၣ်သရၣ်မုၣ်, ဒ်သိးတဝီသးပှၢ်န့ၣ်က့ၤတဲဒၣ်န့ၣ် တပှၢ်တၢၢ်လီၤ. ပှၤ သရၣ်မုၣ်လၢမုၣ်ကနီၤယဲန့ၣ်ဒီး ဒိၣ်ထီၣ်သးယၤလၢနၤ မဲာ်ဆှးအံၤ မၤတဘၣ်ဒီး အဃိန့ၣ်ဖဲန့ၣ်ဒီး သရၣ်မုၣ်န့ၣ် နံၤဒၣ်ကမှံကမှံကမှံန့ၣ်, တမ့ၢ်ဘၣ် ယအဲၣ်ဒိးသ့ၣ်ညါသရၣ်မုၣ်, နတဲတီတီလိၤလိၤထံၣ်မးနၤ, ဖဲန့ၣ်တဘျီန့ၣ်ဒီး အဲၣ်တပှၢ်တၢၢ်လီၤမး, ပှၤလၢယသးတဖျၢၣ်အံၤန့ၣ် ကပီၤနၤမျးမျးမျး ထုးဝံၣ်ထုးဖးတန့ၢ်လၢၤဘၣ်နၤ ဖဲန့ၣ်န့ၣ်, ပှၤ တၢ်အံၤဒုးကဘၣ်မၤကလဲၣ်နၤတၢ်အံၤ, မ့တမ့ၢ်အမၤယၤအံၤနီၤ, သရၣ်မုၣ်, ခဲမုၢ်ဆ့ၣ်, ယကတဲဘၣ်တဝီသးပှၢ်ဒ် အမ့ၢ်တဝီသးပှၢ်ဟဲဃ့ထီၣ်နၤနီၤ, ကဲယံၤ, နဘၣ်အိၣ်ဃုာ်ဒီးယၤဧါ, အိၣ်ဃုာ်နၤသ့လီၤမ့ၢ်ယၤ, ဖဲန့ၣ်တဘျီန့ၣ်ဒီး မိဆိဖးလဲၢ်နၤတဂၤဒီး တဲဝံၤတဲက့ၤကီၢ်ဖိးဃုထီၣ် သရၣ်မုၣ်တဂၤန့ၣ်လီၤဒီး, သရၣ်မုၣ်တဲလံ ကဲကဲ, နကဖိးဃုယၤခဲခဲဒုးတသ့လၢၤဘၣ်, နတအီၣ်မၢလၢတဝီသးပှၢ် ဟဲဃ့ထီၣ်ယၤဒံးဘၣ် မ့ၢ်ဟဲဃ့ထီၣ်ယၤဘၣ်, အဃိန့ၣ် နကဖိးဃုဘၣ်ယၤ နကမံဃုဘၣ်ယၤလီၤ ဖဲန့ၣ်န့ၣ်, ဒီးမ့ၢ်ယဲနီၤ, ဖဲန့ၣ်တဘျီန့ၣ်, မ့ၢ်ယံာ်မၤနီၢ် မ့ၢ်ယဲယကတဲဘၣ်တဝီသးပှၢ်လီၤနီၤ ခဲမုၢ်ဆ့ၣ်မးယကဟဲလၢနီၤ, ဖဲန့ၣ်တဘျီန့ၣ်နၤနီၤ, မိဆိဖးလဲၢ်နၤတဂၤ စံၣ်လီၤဃီန့ၣ်မ့ၢ်နီၤ, အခီၣ်ဘၣ်တိၢ်လီၤဃီ အဝဲလီၤတရၢလၢ ပလူပလူပလူ, တဘျီဃီဒီး သရၣ်မုၣ်ဒီးနံၤဘၣ်န့ၣ် မၤတဘၣ်လၢၤဒီး အဝဲက့ၤခံတဒၢလီၤဒီး အဃိန့ၣ် အဝဲက့ၤစံၣ်လီၤ က့ၤစံၣ်တုၤလၢတဝီသးပှၢ်ဟံၣ်န့ၣ်လီၤနီၤ, ဒီးခဲခဲန့ၣ်တဘျီန့ၣ်န့ၣ် ပှၤမၤသ့မၤဘၣ်ဝဲဒၣ် တဲလီၤဝဲဒၣ်တဝီသးပှၢ်, ပှၤခဲမုၢ်ဆ့ၣ်ဒုးနကဘၣ်လဲၤဃ့န့ၢ်ယၤသရၣ်မုၣ်နီၤ, သရၣ်မုၣ်အၢၣ်လီၤတၢ်အၢၣ်လီၤဝံၤလၢာ်လံ, မ့ၢ်ဝဲလၢနၤဖိဒိၣ်ခွါ, ယဆိကမိၣ်သးဒီး ယချ့လံဒီး နချ့န့ၢ်ယၤဒံးဧါ, ခဲမုၢ်ဆ့ၣ်တပှၢ်တၢၢ်လီၤတဲဝဲဒၣ်, မ့မ့ၢ်အမ့ၢ် ခဲမုၢ်ဆ့ၣ်ပကတဲာ်ကတီၤလိာ်သးယါနီၤ, ဒီး မၤဘၣ် ဖဲန့ၣ်ဒီး မၤတဘၣ်လၢၤဒီး အဃိန့ၣ် တကၠိဖိလီၤနၤ, ပှၤ မ့ၢ်လၢဖးလဲၢ်နၤတဂၤ အိၣ်ဝဲဒၣ်န့ၣ် အံၤဖုၣ်ဖှံဖးဖှံတဲတသ့လၢၤဘၣ်နီၤ, အဃိန့ၣ် ဘၣ်ဃးဝဲဒၣ်လၢမိဆိဖးနွံပျၢ်န့ၣ်နၤနီၤ, အဃိဖဲန့ၣ်တဘျီန့ၣ်န့ၣ် ပှၤ နၤဒုးနီၤ ဖးလဲၢ်နၤဧၢ, နဆိကမိၣ်လၢနကအဲၣ်ဖိအဲၣ်မါလီၤဒုးနီၤ, အဃိန့ၣ်ကပာ်တ့ၢ်ယၤတဂၤလီၤ, နတကိးတအိၣ်လၢၤဘၣ် ခဲကနမ့ၢ်ပာ်တ့ၢ်ယၤဒုး, လၢပဂီၢ်ဆံးခါတုၤလၢပဂီၢ်ဒိၣ်ဒီးပပိာ်ထီၣ်ပှၤခံမးမးလီၤ, ယမါမ့ၢ်အိၣ်လၢခံသ့ၣ်န့ၣ် ယတပာ်တ့ၢ်နၤဘၣ်, တကိးခွါဧၢ တဲလၢနၤလၢယၤဒုးပမုာ်လိာ်သးန့ၣ် အဃိန့ၣ်န့ၣ် မ့တမ့ၢ်အမၤကါအံၤ နဝဲဒၣ်သ့ၣ်နကမၤမုၣ်ကနီၤဂၤယၤ အမ့ၢ်တဝီသးပှၢ်လၢဃုနၤဝံၤလီၤ. အသ့ယံာ်မး တၢ်မ့ၢ်သးလၢ မ့ၢ်မုၣ်ကနီၤလၢတဝီပူၤဖျဲၣ် မ့ၢ်အဲၣ်ယၤကအိၣ်အပလးသံဘၢဘၢအံၤ ဒီးနလၢအနက့ၤသ့ၣ်ဧဲ တၢ်ဘၣ်နီတမံၤ ပှၤခဲခဲအံၤန့ၣ် တကွၢ်လၢကျိၣ်ဖိစူဖိမဲာ် လိၣ်လၢပိာ်ခွါလၢ ကွၢ်လၢအသူၣ်အသးမ့ၢ်ဂ့ၤန့ၣ်ဘၣ်လီၤ. အမ့ၢ်ယဲနီၤ, ဒီးသ့ၣ်ညါဒီး နမ့ၢ်ကၢကွၢ်တဝီသးပှၢ် နမ့ၢ်ကံၢ်စုကံၢ်ခီၣ်မ့ၢ်ဝံၤမးယၤ, ဒီးယကအီၣ်မ့ၢ်တဝီသးပှၢ်ဃုန့ၢ်ယၤတဂၤယဲၢ်နၤ, ဖဲန့ၣ်တဘျီန့ၣ်နၤ, တဲထီၣ်သးလီၤန့ၣ် တၢ်နံၤန့ၣ်ဒီး နၤမံနီၤယၤမံနီၤန့ၣ် ပှၤပှၢ်မ့ၢ်လၢဖါနုပျၢ်န့ၣ် မံဝဲန့ၣ်နီၤ, ဒီး မိၤဆိဖါလၢနၤမံတၢ်န့ၣ် အဝဲဆိကမိၣ်လီၤသရၣ်မုၣ်တဂၤန့ၣ် တၢ်အံၤဒ်မ့ၢ်အဲၣ်လိာ်သးန့ၣ် ကဘၣ်မၤအီၣ်ဘၣ်မၤအီယဲလဲၣ် နၤသူၣ်ဖှံသးဖှံနၤ တဲဖဲန့ၣ်တဘျီနၤ, မံမးဘၣ်ဝဲန့ၣ်နၤနီၤ, မံမးဘၣ်တုၤလၢဂီၤခီလံတဘျီန့ၣ်ဒီး ပှၤ ဂဲၤဆၢထၢၣ်ဂီၤမးနၤ မ့ၢ်လၢဖါလၢနၤတဂၤန့ၣ် အမ့ၢ်တဝီသးပှၢ် လဲၤစးန့ၢ်မုၣ်ကနီၤယါန့ၣ်မ့ၢ်နီၤ အဃိန့ၣ် ဖဲန့ၣ်တဘျီတဝီသးပှၢ်မံတကဆၢထၢၣ်လၢ အအိၣ်ခီတဝီသးပှၢ်န့ၣ်နၤ, ပှၤကူလီၤထဲကူဝဲ ပှၤမုာ်မုာ်နီၢ်နီၢ်နီၤ, လၢပှၤကယူၢ်ပှၤကညီန့ၣ် ဒီဒူၣ်ဒီထၢတဘျီဃီန့ၣ်ဧါနၤ မၤတဘၣ်လၢၤဘၣ်နီၤ ပှၤလဲၤဃ့ဝဲဒၣ် သရၣ်မုၣ်တဂၤန့ၣ်နီၤ အဃိန့ၣ်ဒီး ပှၤမ့ၢ်ဖးဝါထါဟဲထီၣ်ဧါ မ့ၢ်လၢပျၢၤဟဲထီၣ်ဧါ ဒုးသ့ၣ်ညါပှၤဃ့ပှၤပိာ်မုၣ်ထါ မ့ၢ်ဃ့ပှၤပိာ်ခွါထါ တဲလီၤသးလၢအခ့အခီယဲန့ၣ်မ့ၢ်နီၤ အဃိလၢဒိလၢသူဒိလၢထါယဲန့ၣ် ပှၤဒိတဘၣ်နၤ အဃိတဘျီန့ၣ်ဒီး ပှၤမၤတဘၣ်လၢၤဘၣ်နၤ ခံဂၤန့ၣ်ဒီး အိၣ်ဃုာ်လီၤသးန့ၣ်နၤနီၤ မၤဘူၣ်မၤဘါတနံၤန့ၣ် ဝံၤဒၣ်ဒီနံၤလံ အဃိန့ၣ်ဒီး တဲဒၣ်ဖဲန့ၣ်တဘျီန့ၣ်နၤ နၤအိၣ်ဃုာ် ယၤအိၣ်ဃုာ် ဖးယံာ်ကံလံ တၢ်န့ၣ်ပှဲၤထီၣ်ဝဲဒၣ်လၢတနံၣ်ဘိၣ်ကအိၣ်ဟီနီၤ ပှၤတၢ်တဲဒၣ်ဖဲန့ၣ်တဘျီန့ၣ်န့ၣ်ဒီး ပှၤမ့မ့ၢ်လၢဖါနုပျၢ်တဂၤ အိၣ်ဝဲဒၣ်န့ၣ် တမူတကိးတအိၣ်ဘၣ်နၤ အဃိန့ၣ်ဒီး အိၣ်ဝဲဒၣ်တဝီသးပှၢ်ခံဂၤန့ၣ်နီၤ ပှၤတခီတဘျီလၢ တဝီသးပှၢ်န့ၣ် ကွၢ်တၢ်န့ၣ်နၤ တဲဒၣ်ဝဲ ဒီး ဖိဒိၣ်ခွါ နတၢ်အံၤ မ့ၢ်ကကလၢ တၢ်လၢတီၤညါအံၤ ဖိဒိၣ်ခွါ ဖါနုပျၢ် ဒီးနတူၢ်ယူၤတူၢ်ပျၢ်ကလဲၣ်နတၢ်အံၤ မ့ၢ်တၢ်ဘၣ်နတမုာ်ဘၣ်ဟီ အါ တမ့ၢ်ဘၣ် တၢ်ဘၣ်ယၤဒုးမုာ်လီၤ ဘၣ်မတၤဒုးလဲၣ်နီၤ ယတကိးတအိၣ်လၢၤဝဲမး ဒီးဆိကမိၣ်သးလၢဖါနုလဲၣ်တဂၤနီၤ ဒီးတၢ်လၢတီၤညါအံၤဒီး မ့ၢ်နဘၣ်လဲၣ် ဖိဒိၣ်ခွါ ဖါနုပျၢ် ဒီးယကွၢ်နၤတူၢ်ယူၤတူၢ်ပျၢ်ကလဲၣ်နၤ မ့ၢ်တၢ်ဘၣ်နတမုာ်ဘၣ်ဟီဧါ တၢ်ဘၣ်ယၤတမုာ်ဒုးတမ့ၢ်ဘၣ် တၢ်ဘၣ်ယၤမုာ်လီၤ အဃိန့ၣ် ဘၣ်ဃးဝဲဒၣ်လၢ ယတကိးတအိၣ်လၢၤဝဲမး ဒီးနတကိးတအိၣ်ဝဲဒ်လဲၣ် ယအိၣ်ဒီဂၤလံဒီး တမ့ၢ်ဘၣ် ယတကိးလၢဖါလဲၣ်နၢ်န့ၣ်မးနၤ အဃိန့ၣ်လၢပကီၢ်ဆံးခါလံမး ဆိကမိၣ်သးဒီးပမုာ်လီၤသးဒီးတုၤလၢပဂီၢ်ဒိၣ်ထီၣ်ဘျီဒုးဘၣ်လီၤဖးယၤအံၤ တခီတဘျီဒီး ပှၤဘၣ်သူၣ်ဝဲသးတမုာ်ညါ ပဆိကမိၣ်အဂ့ၢ်အကျိၤအံၤမးဒီး မ့ၢ်မၤဒ်လဲၣ်အီၣ်ဒ်လဲၣ်ဒီး ဒီးတဘၣ်နီတမံၤအိၣ်တဝီတဖျၢၣ်ဃီလီၤဒီး တမ့ၢ်ဘၣ်ဒီး လၢပကီၢ်ဆံးခါလံမး အဃိန့ၣ် ပပာ်လီၤသးတမူတကိးယဲန့ၣ်မး တဝီသးပှၢ် မ့တမ့ၢ်အမၤဒ်အံၤ နဲလၢသ့ၣ်ဒီး နၤတဂၤအံၤဒီး ဘၣ်ဖီလီၤဘၣ်သါလီၤဘၣ်ချံလီၤလံ ဒီးတဝီသးပှၢ် ကဃုန့ၢ်နၤမၤနီတဂၤ မ့ၢ်ယဲနကမၤနမၤယၤ မၤဒုးမၤကွၢ်လၢတဝီသးပှၢ်ယါ တဝီသးပှၢ်ဒီး မ့ၢ်ဃုနဖိဘၣ်တကိးအိၣ်ဝဲစဲးဧါဒီး န့ၣ်ပပာ်ကဲနၤလၢတဝီသးပှၢ်ဒီဂၤနီၤဒီး ပမိၢ်ပၢ်လီၤဒီးပဆိကမိၣ် အဃိန့ၣ် မ့တမ့ၢ်အမၤဒ်အံၤ ခဲမုၢ်ဆ့ၣ်န့ၣ် ယကကိးဖှိၣ်ဖိလံၤကၠိန့ၣ် မုၣ်ကနီၤမ့ၢ်ဂ့ၤ မုၣ်ပှၢ်မ့ၢ်ဂ့ၤနီၤ မုၣ်ကမဲမ့ၢ်ဂ့ၤ သူၣ်က့သးပှၢ်မ့ၢ်ဂ့ၤဒီး အဖိမုၣ်ကနီၤလၢနကွၢ်မ့ၢ်တဂ့ၤဂၤဒီး အမ့ၢ်ဟဲ တဲပျးနၤ တဲပျးယၤဝံၤလီၤနီၤ အဃိတဘျီန့ၣ်ဒီး မၤယံာ်မၤနီၢ်သးဘၣ်နီၤ အဃိန့ၣ်ဖဲန့ၣ်န့ၣ် ပကတဲလၢအချ့မးနီၤနီၤ တဝီသးပှၢ်တဂၤနီၤ ဒိလီၤကျိးလံနီၤ အဃိန့ၣ်ဖဲန့ၣ်တဘျီန့ၣ် ပှၤဒိလီၤကျိးန့ၣ်ဧါ တထံၣ်ဒီးခံထံၣ်န့ၣ် ပှၤဖိလံၤယဲၢ်နၤ တဲလီၤဝဲဒၣ် ကကလဲၣ်ဒီး တဝီသးပှၢ်ဒိလီၤကျိးလၢတၢ်တနံၤညါအံၤဟီ မ့ၢ်ဘၣ်မတၤမံၤမံၤဟး တဘျီဃီန့ၣ်ဒီး နၤကလဲၤယၤကလဲၤနၤ ဖဲန့ၣ်န့ၣ်ပၢ်လၢ ဖါလဲၣ်နၢ်တဂၤယဲၢ် ဒီးအမါယဲၢ်အဃိန့ၣ်ဒီး လဲၤကနၣ်ဖှိၣ်တၢ်န့ၣ် ကဲခဲအံၤနၤ တဝီဖိသ့ၣ်ဧၢနီၤ ယကတဲဘၣ်နၤနီၤ အဃိန့ၣ်ဒီး ပှၤမၤသ့မၤဘၣ်ဝဲနီၤ အဃိန့ၣ်န့ၣ် ဒီးနကတဲမတၤဒ်လဲၣ် တဝီသးပှၢ်တဲဒီး တမ့ၢ်ဘၣ်ခဲအံၤဒုးနၤ နသုဒံၣ်ဖိလၢမုၣ်ကနီၤအိၣ်ဂၤကဲဧါ တဲဝဲဒၣ် ဝဲဒၣ်ပဒံၣ်ပဖိမုၣ်ကနီၤဒုးအိၣ်ဒီဒူၣ်ဝဲ မ့ၢ်ဝဲလၢနၤဖဲလဲၣ် တဘျီန့ၣ်ဒီး ဝဲတဲဒၣ်ဒုးနဲၣ်စုဒုးနဲၣ်ခီၣ်န့ၣ် လၢနၤဒုးနဲၣ်စုဒုးနဲၣ်ခီၣ်တကၠိဖိန့ၣ် တဲဝဲလၢလံနီၤ အဃိန့ၣ်န့ၣ် ပအိၣ်တဝီပူၤတဖျၢၣ်အံၤမးနီၤ အဃိ ယကတဲဘၣ်နသုနသးကလိၤကိးဂၤဒဲးလီၤဧါ သ့ၣ်ညါဘၣ်နီၤ အဃိန့ၣ်ဒီး ယကတဲဘၣ်နၤ မိၤဆိအိၣ်လၢပအိၣ်တဂၤနီၤ အဃိန့ၣ်ခဲအံၤဒီး ပှၤထံၣ်လီၤလၢတမူတကိးအိၣ်ဘျီဒုဒီး အဘၣ်သးန့ၢ်အဖိမါယဲၢ်နီၤ ပှၤအဲၣ်တအိၣ်နီတဂၤ ကစၢ်တၢ်ဖးဆံးယဲခါအံၤဒီး ဆိကမိၣ်ပာ်လၢ ယကအိၣ်ဖှိၣ်ဒီးယကတဲလီၤန့ၢ်နသု အဃိန့ၣ်ဒီး အၢတဂၤဒီးဘၣ်ဖီလီၤဘၣ်ဖးလီၤဘၣ်ချံလီၤလံ အဃိန့ၣ်ဒီး မုၣ်ကနီၤလၢအအဲၣ်အၢအိၣ်ဂၤယဲအါဖဲန့ၣ်တဘျီန့ၣ်ဒီး နသုမ့ၢ်ဒုးခါလၢမိၤဆိ ဖးနွံပျၢ်ဒီး ယဆိကမိၣ်နသုတၢ်ဖိမုၣ်ဒီးတၢ်ဘူၣ်ကဂ့ၤတစဲးမး တဲဝဲဒၣ်. ဖဲန့ၣ်တဘျီန့ၣ် ဝ့ၢ် မိၤဆိဖးနွံပျၢ်ဟီ ပၢ် ကဲလၢမိၤဆိဒီဂၤ ပဖိမ့ၢ်အိၣ်ကဲလၢမိၤဆိဒီး ပမၤကဲမိၤဆိဒီး ပအီၣ်တၢ်လၢာ်ဝဲတၢ်မံၤတၢ်လၢညါဒီး အဟးကဲဝဲသ့နၤ. ဖဲန့ၣ်တဘျီန့ၣ် ပှၤမ့ၢ်ဘၣ်နၤ ယကကဲဒံး ယကကဲဒံး တဘျီဃီန့ၣ် ပှၤ ယဖိမုၣ်အိၣ်ယဲၢ် လၢန့ၣ်ဂၤန့ၣ်တဲလီၤ လၢန့ၣ်ဂၤန့ၣ် ဖိမုၣ်အိၣ်တဲ အိၣ်ယဲၢ် လၢန့ၣ်ဂၤအိၣ်တယဲၢ်နၤ မၤတဘၣ်လီၤနၤ အတၢ်န့ၣ်အါဂၤအါဂၤ ဝ့ၢ် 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 စီၤဘး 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 ဖိလံၤသ့ၣ်စီၤဘး စီၤဘး ခဲအံၤဒီး ပှၤ အဃိန့ၣ်န့ၣ် မိၤဆိဖးနွံပျၢ်န့ၣ် ကအဲၣ်ဒၣ်တဂၤလီၤမး တအဲၣ်ဒၣ်ဒီဒူၣ်ဒီထၢဘၣ်. နမၤဒ်န့ၣ်ဒုး နအိၣ်ဖှိၣ်လီၤဒုးဒီး ပှၤဘၣ်သးလီၤဒုးဒီး တဝီသးပှၢ်နမၤန့ၣ်ဘၣ်ဝဲလဲၣ်. မ့တမ့ၢ်အမၤဒ်အံၤ ပှၤ တဝီသးပှၢ်တၢ်ကမၣ်လီၤနီၤ အဃိမ့မ့ၢ်ဒ်အံၤ နကအဲၣ်ယၤကအဲၣ်ဒီး မ့ၢ်မၤဒ်န့ၣ်ဒုးတသ့အီၤမးနီၤ ဖီၣ်မဲ တဲဝဲ. ဖဲန့ၣ်တဘျီန့ၣ်နၤ မ့ၢ်လၢမိၤဆိ ဖးလဲၢ်နၤတဲလီၤန့ၣ် ပၢပၢ ယဆိကမိၣ်သးဒီးယၤဒီး ယကအဲၣ်ယၤန့ၣ်ဒီး မ့ၢ်ဘၣ် ပှၤလၢဖးလဲၢ်နၤတဂၤဒီး တဲလီၤဝဲဒၣ် အ့ အ့ ဒၣ် တၢ်အံၤဒုး မိၤဆိဖးနွံပျၢ်မၤတကးဒိၣ်န့ၢ်လံမ့ၢ်နီၤ ပှၤထံဆးမ့ၢ်နၤ ဖဲန့ၣ်တဘျီန့ၣ်ဒီး ပှၤမ့ၢ်ဖးလဲၢ်နၤဒီး ဒဲန့ၣ်အတကိးစုန့ၣ် တဲတဲတဲတကၠိဖိန့ၣ် ပှၤမ့ၢ်လၢဖးနွံပျၢ်ကွၢ်လီၤန့ၣ် ကဲလီၤ တကိးခွါ မ့ၢ်နတၢ်အိၣ်သးဂ့ၤယၤတထံၣ်ညါ တကိးခွါဧၢ ယဆိကမိၣ်သးတၢ်အိၣ်သးတဂ့ၤဘၣ် ယကဲလၢတၢ်အိၣ်သးဂ့ၤ လၢနၤရံနမၤဆူန့ၣ်အလံထံၣ် အ့ အ့ နၤဂၤထံဆးမ့ၢ်နီၤ အဘၣ်ဆူၣ်ဝဲဒီးပိာ်ခွါဒီးတဲဝဲဒၣ် အလါ တဲဝဲဒၣ်ဖး တကၠိဖိန့ၣ် အမ့ၢ်တဝီသးပှၢ်န့ၣ် ကွဲးလံဝံၤလံနၤ နကွဲးလံယၤကွဲးလံဝံၤလံနၤ ဒီးကဲကဲတဝီသးပှၢ်တဲလံ ခဲအံၤဒုးကဘၣ်ဖီၣ်မဲာ်ယၤလီၤ ဖဲန့ၣ် တဘျီဃီန့ၣ်ဒီး ဝဲထုးနုာ်လီၤမဲာ်န့ၣ်နၤ တဝီဖိသ့ၣ်န့ၣ်နီၤ တဘျီဃီန့ၣ်န့ၣ် နဖီၣ်မဲာ်ယၤဖီၣ်မဲာ်န့ၣ် နဒီးပှၤတၢ်ပိာ်မုၣ်ဒီးန့ၣ် အိၣ်ဖဲလဲၣ်တသ့ၣ်ညါဘၣ်နၤ ဟဲဖီၣ်မဲာ်လံနၤအဃိန့ၣ် ဖဲန့ၣ်တဘျီန့ၣ်န့ၣ် မၤတဘၣ်လၢၤဒီးအဃိ အမိၢ်ပၢ်အမိၢ်ဖီၣ်မဲာ်တဘျီဒီး အသုဖီၣ်မဲာ်န့ၣ်နီၤ မုၣ်ကနီၤဖိယိၣ်န့ၣ်နၤ အဃိန့ၣ်ဒီး ဖီၣ်နၤဖီၣ်ယၤဖီၣ် တကၠိဖိန့ၣ် ပၢ ဖီၣ်မဲာ်န့ၣ် တဘၣ်နီတ လၢတုၤလၢအလီၢ်ခံကတၢၢ်န့ၣ် ဖီၣ်မဲာ်တဘၣ်န့ၣ် ဘၣ်ဒီးလၢ ဖးနွံပျၢ်အမံၤလီၤန့ၣ်ဧါ တဘျီဃီန့ၣ်ဒီး ပှၤဖးနွံပျၢ်ဒီးကွၢ်ဝဲဒၣ်ဒီးတၢ်ပိာ်မုၣ်အဒိၣ် တၢ်ပိာ်မုၣ်ဂ့ၤဝါလီၤ ကဲစ့လီၤ ကဲစ့လီၤ အဲၣ်လီၤမဲာ်တူၢ်ဒီးသူကြံၢ်လီၤ တဘျီန့ၣ်ဒီး ဝဲမၤတဘၣ်လီၤန့ၣ်အဃိန့ၣ်ဒီး အဘၣ်အဲၣ်ဒီး ဖးနွံပျၢ်ဒီး သ့ဘၣ်ယဲနီၤ အဃိန့ၣ်ဒီး အသုသးအိၣ်လီၤသးတဂၤစဲးဂၤစဲးလီၤဒီး တဲလီၤဝဲဒၣ်န့ၣ်နၤ ဖိလံၤဒီး ဖးနွံပျၢ် တဝီသးပှၢ်တဲလီၤဝဲဒၣ်န့ၣ်မ့ၢ်နီၤ အဃိဖဲန့ၣ်တကၠိဖိဒီး အသုဘၣ်သူၣ်ဘၣ်သးလီၤ မၤတဘၣ်လီၤဒီးအဃိန့ၣ်ဒီး ခဲန့ၣ်တဘျီန့ၣ်နီၤ တၢ်ဒုးခါပူၤ တၢ်ဒုးခါဝဲဒၣ်န့ၣ်နီၤ ပှၤကံစုကံခီၣ်နၤဖးန့ၣ်နီၤ ဖဲန့ၣ်တဘျီန့ၣ်ဒီး ပှၤ ဖဲန့ၣ်န့ၣ် ပကတဲဘၣ်ဃးဝဲဒၣ် အသုအိၣ်ဃုာ်ဝံၤလံနီၤ တယံာ်တမီၣ်န့ၣ်နီၤ ပှၤအဲၣ်လိာ်သးကအိၣ်ဝဲဒၣ်ခံလါသၢလါဖိတီၢ်ဖိယဲနၤနီၤ တဘျီန့ၣ်ဒီး ပှၤမ့ၢ်လၢဟံၣ်လၢဃီန့ၣ်နီၤ ဖးနွံပျၢ်တဂၤန့ၣ်ဒီး အတၢ်တအိၣ်နီတမံၤလၢၤဘၣ်အဃိန့ၣ် ဖဲန့ၣ်န့ၣ်န့ၣ် တၢ်ပူၤတၢ်ညၣ်လၢတအိၣ်ယံၤဘၣ်နီၤ ပှၤတၢ်အံၤဒုးအိၣ်လၢဟံၣ်ပူၤဃီပူၤ တၢ်ကၢၣ်တၢ်ကျူဂၤလဲၣ်နၤ ယမါ တဲဝဲဒၣ်ခဲအံၤဒုး ပှၤယကလဲၤကိးဝဲတကိးခွါလၢဖးလဲၢ်နၤတဂၤဒ်အမ့ၢ် အလဲၤထီၣ်ဝဲဒၣ်လၢ ပှၢ်ပူၤကမုာ်ယၤဒီး ပမ့ၢ်လဲၤထီၣ်ဒီး လၢဟံၣ်ပူၤဃီပူၤဒီး တၢ်အီၣ်တၢ်အီဒုးကအိၣ်မံၤမံၤယဲနၤ ဒီးလဲၤလဲၤယၤ အဖုပှၢ် တတဲဆူၣ်ဆူၣ်နီတမံၤတဘျီဃီန့ၣ်ဒီး ဝဲလဲၤဟးဝဲဒၣ်လၢ ဖးနၤလဲၤဟံၣ်န့ၣ်နီၤ ဒီးကိးထီၣ်ဝဲဒၣ်ဝဲ ဒိၣ်ဖု ဖးလဲၢ်နၤ ဖးလဲၢ်နၤ ဖးလဲၢ်နၤအိၣ်ယၤ ဖးလဲၢ်နၤအမါန့ၣ်ကိးဆိလၢ ဖးလဲၢ်နၤအိၣ်လီၤမုာ်ဘၣ်လၢထီၣ်တက့ၤခိၣ်အီၤဒီး ဘၣ်လၢသုထီၣ်တက့ၤခိၣ်အီၤဒီး ဝံၤတၢ်လီၤလံ တကၠိဖိအိၣ်ခိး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  တဘျီဃီန့ၣ် အဝဲအိၣ်ခိးလီၤဒီး ဖးလဲၢ်နၤတဂၤဟဲလီၤတၢ်ဖးလၢ်န့ၣ် ကလီၤဒိၣ်ဖု ဖးနွံပျၢ် ကလီၤ တမ့ၢ်ဘၣ်ဒီး ယဆိကမိၣ်ဘၣ် ယကဟဲတဲသကိးနၤ ကၠိတလီၢ်ဖိဝဲဒီး ဒီးနဟဲတဲသကိးမးဒ်တၢ်လိၣ်အိၣ်လဲၣ်, တမ့ၢ်ဘၣ်ဆိကမိၣ်သးဒီး ပတဲလီၤသးဘၣ်နၤဘၣ်နၤဒီး ဝဲဒၣ်ဒီး ဒီမုၢ်ဒီတကိးအိၣ်ခံဖဲဖဲပတဝီဖျၢၣ်အပူၤဒီးနီၤ, အဃိန့ၣ် ပဖိပမါအိၣ်လံဒီး ဒ်သိးပဖိပမါကအီၣ်ဘၣ် ပကဘၣ်မၤကလဲၣ်ဒီး အဃိန့ၣ် ခဲအံၤဒုးကဟဲတဲသကိးလီၤနၤမး, ဒီးတဲသကိးမးဒုးတၢ်ဂ့ၢ်တၢ်ကျိၤလီၤ. ဆိကမိၣ်သး တဲလီၤသးဘၣ်နၤဘၣ်နၤ ပကလဲၤထီၣ်လၢပှၢ်ပူၤထံၣ်ဧါ, ဒီးမ့ၢ်လဲၤထီၣ်ဒီးလဲၤထီၣ်ယၤ တဲလီၤသးဘၣ်နၤဘၣ်နၤဒီး ကဲယ့ၢ်နၤ တဲဝဲတလဲၤထီၣ်ဘၣ်ပှၢ်ပူၤ စးထီၣ်လၢမၤအိၣ်တထီၣ်ဘၣ်ပှၢ်ပူၤနီတဘျီလီၤဒီး ကွၢ်ကစၢ်န့ၣ်ယါဖဲန့ၣ်တဘျီန့ၣ်ဒီး ဒီးမ့ၢ်ကလဲၤစ့ၢ်လီၤဟီ ခဲမုၢ်ဆ့ၣ် ခဲမုၢ်ဆ့ၣ် မ့မ့ၢ်ခဲမုၢ်ဆ့ၣ် ခဲမုၢ်ဆ့ၣ် ကတဲဘၣ်ဖိမါကဲး ဒီး တဘျီန့ၣ် ဖါနုပျၢ်က့ၤနၤ က့ၤတဲဘၣ်အမါန့ၣ် မါ တဲဒၣ် မၤန့ၢ်ယၤ ယကျိဘ့ၣ်မနုၤဒ်လဲၣ် ကတဲာ်ကတီၤန့ၢ်အတဘ့ၣ် ခဲမုၢ်ဆ့ၣ်န့ၣ် အကဲဝဲဒၣ်ယကလဲၤထီၣ်လၢပှၢ်ပူၤလၢတကိးခွါမး ဒီးမ့ၢ်လဲၤထီၣ်တဂ့ၤဝဲန့ၣ်လၢပဟံၣ်ပဃီတၢ်အိၣ်တအိၣ်နီတမံၤကဲဘၣ်ဝဲန့ၣ် ဖဲန့ၣ်တဘျီန့ၣ်ဒီး ဖါလဲနၢ်တဂၤနီၤနၤ တဲထီၣ်ဝဲအမါယ့ၢ် ဒီး အမုၣ်ပှၢ်ဧၢ ခဲမုၢ်ဆ့ၣ်ဒ်ယကလဲၤထီၣ်လၢပှၢ်ပူၤထီၣ်လၢတကိးခွါ ဖါနုပျၢ်နီၤ တဘၣ်နီတမံၤဘၣ် ဒီးမ့ၢ်လဲၤထီၣ်ဒီးလဲၤထီၣ်လၢမုာ်မုာ်ဂ့ၤဂ့ၤဧါနီၤ ခဲမုၢ်ဆ့ၣ်န့ၣ် နသုကဘၣ်လဲၤထီၣ်တၢ်ဆိဒီးအဃိန့ၣ် မံက့ၤဝဲ တဲဝဲ ဖဲန့ၣ်တဘျီန့ၣ်ဒီး ဘၣ်လၢမုၢ်ဟါတၢ်ခံးဒီး အသုမံဝဲန့ၣ် မံတုၤလၢဂီၤခီန့ၣ် ဂီၤဂီၤသီသီန့ၣ်ယါ တိၢ်နီၣ်လီၤသးလံနၤ ဒီတကိးခံဂၤန့ၣ်နီၤ ဖဲတဘျီန့ၣ်န့ၣ် တိၢ်နီၣ်လီၤသးတဘျီဒီး လဲၤထီၣ်ဝဲဒၣ်ပှၢ်ပူၤန့ၣ်နၤ လဲၤထီၣ်ပှၢ်ကအိၣ်ဖဲသး ခံနၣ်ရံၣ်ဖိ သၢနၣ်ရံၣ်ဖိလီၤ တၢ်န့ၣ် ဘၣ်လဲၤထီၣ်ပှၢ်ယ့ၢ်သ့ၣ်လၢ ယံာ်ယံာ်လီၤဝဲကန့ၣ်မးနၤ ဖဲန့ၣ်တဘျီ တကိးဧၢ ပှၢ်ပဟဲပှၢ်ပူၤတဘျီညါအံၤနၤ အဃိန့ၣ်န့ၣ် နီၣ်ဘၣ်တၢ်ယံၤတပှၢ်န့ၣ်နၤ တဘျီန့ၣ်ဒီး ဖါနုပျၢ်တဲထီၣ်ဝဲဒၣ် နီၣ်ဘၣ်ဘၣ်မတၤဒ်လဲၣ် တမ့ၢ်ဘၣ်ပဟဲတၢ်တဘျီညါအံၤ ပနီၣ်ဘၣ်လၢညါပဟးပိာ်ထီၣ်သးခံဒီး သ့ၣ်ခိၣ်ဖူပှၢ်တဂၤန့ၣ် ဒီး တဝီသးပှၢ်လၢပှၤမၤတၢ်မၤဖိန့ၣ် လၢညါပစံၣ် ဝံၤဘျီန့ၣ်နၤ ပလဲၤတဝီပူၤဖျၢၣ်န့ၣ်ဒီး ပတိၢ်နီၣ်လီၤဘီသွၣ်မ့ၢ် ပတိၢ်နီၣ်လီၤကထွါနီၤ ဖဲန့ၣ်ဒီး ပတိၢ်နီၣ်လီၤတၢ်ဝံတၢ်နါနၤ ဖဲန့ၣ်တဘျီဒီး တဲဒၣ်တကတၢၢ်လံလီၤ အဃိန့ၣ် ဖဲန့ၣ်တဘျီန့ၣ်ဒီး မ့ၢ်ကကလဲၣ်တသ့ၣ်ညါဘၣ်နီၤ အဃိန့ၣ် တၢ်နါလၢဖံသးပှၢ်လၢတၢ်မၤသံလံၤတဂၤန့ၣ်မးနၤ အဃိန့ၣ်န့ၣ် ဟဲထီၣ်လံနၤ ဟဲထီၣ်န့ၣ် အဝဲကိးခွါနၤ ဃၣ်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  ဖဲန့ၣ်တဘျီန့ၣ် တဲထီၣ်ဝဲဒၣ်လံနၤ နသုခံဂၤအံၤဒီး ဆိကမိၣ်သးလၢနသုတဟဲထီၣ်တၢ်လီၢ်တၢ်ကျဲတတီၤအံၤဒံးဘၣ်ဒီး နသုဟဲဒံးမုၢ်နီၤ ဖဲန့ၣ်တဘျီန့ၣ်န့ၣ် လၢမိၤဆိဖါလဲၣ်နၤဒီး တဲထီၣ်ဝဲဒၣ် ဖံသးပှၢ်တၢ်ဝံတၢ်နါန့ၣ် တသံဒံးယံမုၢ်နီၤ အဃိန့ၣ် ယတသံဒံးဘၣ် ယအိၣ်ခိးနသုခံဂၤအံၤ အဃိန့ၣ်န့ၣ် နသုမၤသံ ယဖိယလံၤန့ၣ် အဃိန့ၣ်န့ၣ် ယသူၣ်မုာ်ယသးတမုာ်နသုဘၣ် ဆိကမိၣ်သးယတထံၣ်နသုလၢတဃၣ်ညါ ယထံၣ်နသုလၢဒုး ယဘၣ်အီၣ်နသုတုၤလၢလၢာ်လီၤ ဖဲန့ၣ်တဘျီန့ၣ်န့ၣ် ပှၤ အသူၣ်မုာ်သးမုာ်အီၤနၤ ဖံသးပှၢ် နမ့ၢ်ဘၣ်သးအီၣ်ယၤဒုး နမၤသံယၤမ့ၢ်န့ၢ်ဘၣ်နီၤ အီၣ် နမၤသံယၤမ့ၢ်တန့ၢ်ဒုး ယကမၤသံကၢ်နၤလီၤ နမ့ၢ်တသံယၤဒုး ယကသံလီၤ အိၣ်တၢ်ခံခါန့ၣ်လီၤ ဖါနွံပျၢ်တဲလီၤနၤန့ၣ် ခိးခွါ မ့ၢ်ဘၣ်ခးခးလီၤ မၤယါအံၤပျၢ်နီတစဲးတဂ့ၤ ဖဲန့ၣ်တဘျီန့ၣ်နၤ မၤယံာ်မၤနီၢ်သီနၤ ပှၤမ့ၢ်အကျိချံန့ၣ် ပှၤသူၣ်ပှၤသးလၢတၢ်အူတၢ်ပီပာ်ယၤဒီး ပှၤတတဲဒၣ်ယဘၣ်အဃိန့ၣ်နီၤ ဖဲန့ၣ်တဘျီန့ၣ်န့ၣ် မ့ၢ်ဘၣ်လၢဖံသးပှၢ်န့ၣ် အခးဘၣ်တုၤလၢအသံအီၤဒီး ပတသ့ၣ်ညါယဘၣ်နီၤ အဃိတၢ်တဲဒၣ်ဖဲန့ၣ်တဘျီန့ၣ်ဒီး မၤယံာ်မၤနီၢ်သးဝဲနၤ ပှၤမ့ၢ်လၢဖါလဲၣ်နၤန့ၣ်မ့ၢ်နီၤ ခးဝဲဒၣ်ဖံသးပှၢ်န့ၣ်နၤနၤ ပှၤဖံသးပှၢ်နံၤနၤ ဃါဃါဃါ နဆိကမိၣ်ယၤဒ်ယတဲပာ်နၤဝံၤလံမ့ၢ်ဧါ နခးသံယၤဒ်တမ့ၢ်တၢ်ညီညီဘၣ်နီၤ ပှၤဒူလၢခိၣ်လၢပှၤတၢ်အူတၢ်ပီကသံၣ်ပံၤကသံၣ်ကျၢၤ လၢမတၤဒ်လဲၣ်အဃိန့ၣ်န့ၣ် ပှၤခးယၤတနုာ်နီတဂၤလၢနၤ နသုကဟဲခးယၤန့ၣ် နစၢ်ကွၢ်ထံၣ်ဝဲဖဲန့ၣ်တဘျီန့ၣ်န့ၣ် ပှၤမ့ၢ်ဖါနွံပျၢ်ကခးယၤနၤနၤ နခးယၤခးတကၠိဖိန့ၣ် မၤတဘၣ်လၢၤနၤ တၢ်ကူတၢ်ဖီသ့ၣ် လီၤစးယၤဒီးနီၤ ဖါနွံပျၢ်လၢဖါလဲၣ်နၤခံဂၤန့ၣ်တဘျီန့ၣ်န့ၣ် ဝ့ၢ် ဘၣ်မၤကယၤဒီးဘၣ်ဖုလၢခိၣ်နူာ်လီၤ တကိးခွါဧၢ ဖဲန့ၣ်တဘျီန့ၣ် ဘျ့ၣ်လီၤဆ့ကၤအီၤတဲဝဲ ဘျ့ၣ်လီၤဆ့ကၤ ဒီးမ့ၢ်ဘျ့ၣ်လီၤဆ့ကၤဒီးဘျ့ၣ်လီၤဆ့ကၤ ဘၣ်နကမၤကလီၤဟီ ကဲ ပကရူးထီၣ်တၢ်ဖီခိၣ် ကဲ တဲလီၤဝဲဒၣ်ဖဲန့ၣ်တကၠိဖိဒီး အဝဲရူးထီၣ်တၢ်ထုကဖၣ်န့ၣ်နၤ တကၠိဝံၤတကၠိဝဲဒၣ် မ့ၢ်ဖါနွံပျၢ်လၢရူးတၢ်ထုကဖၣ်တကၠိဖိတကၠိဖိဝံၤလီၤဒီး ဘျီၣ်ဆံဖုဆံကၤလီၤ ဖါနၤလဲၣ်တဲန့ၣ် ဖါလဲၣ်နၤန့ၣ်မ့ၢ်နီၤ sorry ဘၣ်ကိးဖါလဲၣ်နၤမးမးဒ်နီၤ အဃိန့ၣ် တခီဘျီတဲလီၤနီၤ အိၣ်လၢကမၣ်အိၣ်မ့ၢ်နီၤ ဝံသးစူၤလီၤနီၤ မ့ၢ်ကမၣ်ဒီး အဃိန့ၣ်ဖဲန့ၣ်န့ၣ် ဖါလဲၣ်နၤတဂၤတဲလီၤ ဖါနွံပျၢ်န့ၣ် ကဲ ခါအံၤဒုနီၤ ကဲဘျ့ၣ်ဆ့ကၤဝံၤလံ ပဘၣ်ဘျ့ၣ်ပီပံၤလီၤ ဖဲန့ၣ်တဘျီန့ၣ်န့ၣ် ကဲ ဆံၣ်ဆါဒီးကျိချံတဖျၢၣ်အံၤဒံး ဖဲန့ၣ်န့ၣ်ဒီး အသုဆံၣ်ဆါဒီးလၢကျိချံဂၤဖျၢၣ်အဖျၢၣ် ဖဲလီၤလၢဆံၣ်ဆါဒီးန့ၣ် ပၢမ့ၢ်တၢ်ဝံတၢ်နါကွၢ်န့ၣ် အဝ့ၢ်ဝးကၠိၣ်အံၤ မ့ၢ်မၤမတၤဒုလဲၣ် မ့ၢ်ဖဲစံးကွဲးအီၤ မ့ၢ် နဒုးကွဲးလၢတသ့ၣ်ညါလီၤဒီးတၢ်အံၤဒုအါအါ ဖဲန့ၣ်န့ၣ် ဖံသးပှၢ်တဂၤဒီး တၢ်ဝံတၢ်နါတဂၤဒီး မဲာ်သၣ်ကျိၣ်လီၤနၤတကၠိဖိလီၤန့ၣ် ကဲ ဆူနုာ်လီၤကျိချံအီၤ ဖါလဲၣ်နၤတဲလီၤ ဖါနွံပျၢ်ယဲန့ၣ်ဒီး ဆူၣ်န့ၢ်ကျိချံန့ၣ် ဆံၣ်ဆးဒိးဝံၤလီၤဒုဒီး မၤတသ့မၤတဘၣ်လၢပညိၣ်န့ၣ် မ့ၢ်ခးတခံသၢတခံသၢနီၤ တဲလီၤသး, ဒီးပညိၣ်ဝဲန့ၣ် အဝဲခးဝဲဒၣ်တဘျီဃီ တၢ်ဝံတၢ်နါတဒုန့ၣ်န့ၣ် ဝဲခးဒီးတၢ်ဘၣ်တတီၤလီၤ, အခိၣ်သၣ်ဃံန့ၣ် ခိၣ်သၣ်ဃံဒီး အသံဝဲတဘျီဃီန့ၣ် ဘၣ်မနုၤလဲၣ်နီၤ, တဲဒၣ် ပှၤတဲဝဲယဲန့ၣ်မ့ၢ်နီၤ တၢ်လၢပှၤဆံၣ်ဆးတဲဝံတၢ်နါမ့ၢ်ထံၣ်န့ၣ် အကဲဒၣ်ဒ်သိးလၢ မ့ၢ်ဘၣ်န့ၣ် အသံယဲဒၣ်တကျၢၤယဘၣ်အဃိန့ၣ်နီၤ တၢ်လၢပှၤဆံၣ်ဆးဒီးကျိချံသ့ၣ်ပှၤသၣ်သ့ၣ်အဃိန့ၣ်နီၤ ယတသ့ၣ်ညါဘၣ်, တဘျီဃီန့ၣ်ဒီး ဘၣ်လီၤ နရ့ကွံာ်လံဧါ, ယဆိကမိၣ်သးလၢနတရ့ကွံာ်ဘၣ်ဒီး နပာ်လီၤသးလၢဝဲခးနတသံဘၣ်, ဝဲခးနတထီၣ်ဘၣ်ဒီး ခဲခဲအံၤဘၣ်လီၤ, နသံလၢာ်လံမ့ၢ်, မၤယဲလီၤ, ပှၤဖဲန့ၣ်န့ၣ်တဘျီန့ၣ်န့ၣ် နၢၤတၢ်ဖိတၢ်လံၤတမံၤခံမံၤလီၤလံနီၤ, တၢ်ဝံတၢ်နါသ့ၣ်ဝဲနၢၤလံမ့ၢ်အဃိန့ၣ်ဖဲန့ၣ်န့ၣ် တၢ်အူတၢ်ပီသ့ၣ်ဒ်သိးကတဲအါထီၣ်စဲးမ့ၢ်နီၤ, အဃိန့ၣ်ဖဲန့ၣ်တဘျီန့ၣ်ဒီး တဲဒၣ် မုၢ်ပျၢ် တၢ်ဝံတၢ်နါသံလံကဲပလဲၤ ဃုအီၣ်တၢ်ဖိတၢ်လံၤအီၤဖဲန့ၣ်တဘျီန့ၣ်ဒီး ပကတဲလၢအချ့နီၤနီၤ, ဒီးဃုအီၣ်ဝဲဒၣ်န့ၣ် ဃုအီၣ်ဃုအီၣ်လီၤ ထံၣ်ဝဲဒၣ်ခးဝဲဒၣ်လၢန့ၣ်နီၤ, တဒုတခံဒု ပကတဲလၢအချ့န့ၣ်မ့ၢ် တကၠိၢ်ဖိတလီၢ်ဖိဒီး အသုဟးက့ၤလီၤန့ၣ်နီၤ, ဟးက့ၤသဝီပူၤဒီး ဟးဟ့ၣ်ဒီးန့ၣ် ဝဲသဝီဖိသ့ၣ်မ့ၢ်မတၤဒုလဲၤဘျီဒုဒီး ဝဲပှၤအီၣ်ဘၣ်ခဲလၢာ်ကပျီန့ၣ်နီၤ, တဘျီန့ၣ်နီၤ ပှၤမံၤဒိၣ်လီၤသၣ်ဒိၣ်လီၤန့ၣ်နီၤ ဖဲသဝီဖျၢၣ်န့ၣ်အပူၤန့ၣ်နီၤ မူၤဆိခံဂၤန့ၣ်နီၤ, တယံာ်ထီၣ်ယံာ်ထီၣ်န့ၣ် အကပူၤဝဲဒၣ်လၢအလါလီၤလံနီၤ တၢ်န့ၣ်ဒီး နၤမၤဒၢယၤမၤဒၢဒ်အဃိန့ၣ်နီၤ, တဘျီန့ၣ်ဒီး ပှၤမ့မ့ၢ်လၢ မိၤဆိဖါနွံပျၢ်လၢမိၤဆိဖါလဲနၢ်န့ၣ်မ့ၢ်နီၤ တဲထီၣ်သးလံ ဝ့ၢ်ဒိၣ်ဖုဧၢ, တၢ်အံၤဒုးဘၣ်မၤကကလဲၣ်နၤဒီး နမၤဒၢလီၤယၤမၤဒၢလီၤယၤအံၤဒုး ပဖိမုၣ်အိၣ်ဖျဲၣ်လီၤဒုး တၢ်အံၤဒုး ဘၣ်ကိးဒိၣ်လိာ်သးထံၣ်ဧါဒီး, မ့ၢ်ကိးဒိၣ်လိာ်သးဒုးကဲဝဲဧါ, လီၤလၢအပၢ်ဒီးကိးဒိၣ်လိာ်သး လီၤလၢအဖိယၤဒုးကိးဒိၣ်လိာ်သးဒုးကဲဝဲဧါ ဖဲန့ၣ်တဘျီန့ၣ်နီၤ, တၢ်တဲဒၣ်ဒီး နတဲတကိးလိာ်သးယၤတဲတကိးလိာ်သးလံနီၤ တဲလိာ်သးဝံၤလီၤ က့ၤနၤဟံၣ် က့ၤလၢယၤဟံၣ်န့ၣ်နီၤ, ပှၤဖဲန့ၣ်တဘျီန့ၣ် တၢ်တဲဝဲဒၣ် ယကလဲၤတသ့ၣ်ညါဘၣ်နီၤ, အဃိန့ၣ် တၢ်န့ၣ်လၢသဝီပူၤန့ၣ် တၢ်ကီတၢ်ခဲကဲလိာ်သး ယကလဲၤတသ့ၣ်ညါဘၣ်, တၢ်ဝံတၢ်နါလၢအအိၣ်တဒူၣ်လံနီၤ, ဖဲဖဲသိးလၢ မိၤဆိဖါနွံပျၢ်လၢတကိးယိၣ်န့ၣ် အစံၣ်လၢသဝီတဖျၢၣ်န့ၣ်အပူၤန့ၣ်နီၤ, အဃိန့ၣ် သဝီသးပှၢ်ယိၣ်န့ၣ်ဒီး လၢအဖိလံန့ၣ် ဟဲလီၤလၢသဝီပူၤန့ၣ်ယၤန့ၣ် ဟဲလီၤသဝီပူၤ ယကလဲၤတဲတဘၣ်ယံၤဘၣ်အဃိန့ၣ် ကဟဲတုၤလၢသဝီပူၤန့ၣ်မ့ၢ် ပှၤနၢ်ဃုဘၣ်လဲၣ် က့ၤတဲဘၣ်လၢ ဒ်သိးလၢ မိၤဆိဖါနွံပျၢ် မိၤဆိဖါလဲနၢ်န့ၣ်မ့ၢ်, အဃိန့ၣ် ပှၤတဲဝဲဒ်ဘျီတဘျီဃီဒီး ဖါနွံပျၢ်လၢ ဖါလဲနၢ်တၢ်ကိၢ်တၢ်ဂီၤထီၣ်လံနၤ က့ၤဟံးန့ၢ်နၤကျိ က့ၤဟံးယၤကျိနၤ, တဘျီဃီန့ၣ်ဒီး ဝ့ၢ် သဝီသးပှၢ်လၢတၢ်ဝံတၢ်နါတဂၤန့ၣ်ဒီး ဟဲကပီၤသူနၤ, အီၣ်ဝဲကညီန့ၣ်ဧါ, လၢတဂၤခံဂၤဖဲန့ၣ်ဒီး မၤယံာ်မၤနီၢ်သးဝဲနၤ, မ့မ့ၢ်လၢဖါလဲနၢ်လၢမိၤဆိဖါနွံပျၢ်ခံဂၤဟဲတုၤထီၣ်တထံၣ်ဃီန့ၣ် တဲလီၤဝဲဒၣ်လံ ကဲ တၢ်ဝံတၢ်နါ နသုဘၣ်မနုၤလီၤ နသုဘၣ်ဟဲအီၣ်ဒၣ်လၢ သဝီဖျၢၣ်အပူၤအံၤ သဝီဖျၢၣ်အံၤမၤဘၣ်နသုမတၤဒုလီၤ, တမၤအၢမၤသီဘၣ်နၤဒီး, နၤလၢယၤန့ၣ် လ့ၣ်ညါခါန့ၣ် တၢ်အ့ၣ်လိာ်တၢ်ဆဲးခွဲးအိၣ်နီတယၤ, ဒီးတၢ်ဆဲးခွဲးအိၣ်မတၤဒုလဲၣ်, လ့ၣ်ညါန့ၣ် လဲၤအိၣ်ဟံၣ်ယဃီန့ၣ်န့ၣ် နသုစံၣ်လီၤန့ၣ် နသုတတဲဂူတဲယၤနီတမံၤအီၤန့ၣ်, အဃိန့ၣ် ဘၣ်ယသူၣ်ယသးတမုာ် ယဘၣ်ဃုာ်နသုတဲဝဲဒၣ်, ဖဲန့ၣ်န့ၣ် ယဆိကမိၣ်သးလၢ တၢ်လ့ၣ်ညါဝံၤလံတမ့ၢ်အီၤ, ခဲခါအံၤနနီၣ်ဒံးအီၤ, အနီၣ်ပနီၣ်အဃိန့ၣ် ပဘၣ်ဟဲလူၤနသု, အဃိန့ၣ် တမ့ၢ်တနီတမံၤဒီး နဆိကမိၣ်ကွၢ်မ့ၢ်ထံမး တမ့ၢ်တနီတမံၤနက့ၤသ့ၣ်န့ၣ်, ယဘၣ်အီၣ်နသုခံဂၤအံၤ ယမ့ၢ်အီၣ်နသုအီၤဒုး, ဒိလၢခိၣ်အံၤန့ၣ် ယမၤသုအညီတနံၤနီတဂၤလီၤ. ယမ့ၢ်အီၣ်ဘၣ်နသုခံဂၤအံၤန့ၣ် ယမၤသုအညီန့ၢ်ခဲလၢာ်ကၠိပျီလီၤ. တဲဒၣ်ဖဲန့ၣ်တဘျီန့ၣ်န့ၣ်, ပှၤ မ့ၢ်လၢမိၤဆိခံဂၤန့ၣ် တဲလၢသးဘၣ်နၢ်ဘၣ်နၢ်ခးဝဲဒၣ်လၢကျိန့ၣ်နီၤ, တီတၢ် တီတၢ် တဘၣ်နီတမံၤဘၣ်. အဃိန့ၣ်န့ၣ်ဒီး မ့ၢ်လၢတၢ်ဝံတၢ်နါတဒုန့ၣ် တၢ်သးပှၢ်တဒုန့ၣ်မ့ၢ်နီၤ, ဝဲနံၤလၢဃးဃးဃးဖဲန့ၣ်နံၤလၢ နနံၤနနံၤ တဘျီန့ၣ် ဖါလဲနၢ်တဲအီၤလံ, ကဲ ဖါနွံပျၢ်မၤယဲသိးလၢမဟါကီး ပဘျ့လီၤဆံဘူၣ်ဆံကၤလၢ ပဆံၣ်ဆးဒီးပှၤသၣ်ချံန့ၣ် ပမၤယဲန့ၣ်ဝံၤလီၤ. ကဲယံၤနၤ, တဘျီဃီဒီးဘျ့လီၤဆံဘူၣ်ဆံကၤန့ၣ်နၤ ခံဂၤန့ၣ်တဘျီန့ၣ်နၤ နဘျ့လီၤ နဘျ့လီၤ, ဘျ့ပပံၤခါလၢကစၢၢ်ကျ့လီၤဒီးအဃိန့ၣ်န့ၣ် ဝဲဆံၣ်ဆးဝဲဒၣ်ပှၤသၣ်န့ၣ်နၤ, တကၠိၢ်ဖိလီၤန့ၣ် အတၢ်န့ၣ်ဘၣ်ကၠီၣ်ခဲကၠိဘျီဒီး ကဲ ပာ်လီၤလၢကျိချံလီၤ ပမ့ၢ်ခးလီၤသးတၢခံသၢန့ၣ် ပမ့ၢ်ခးတခါလီၤ, မ့ၢ်ခးတခါဖဲန့ၣ်တဘျီန့ၣ်နၤ, ဝါ ဝဲဆ့ၣ်ဝဲဒၣ်တၢ်ဝံတၢ်နါ သဝီသးပှၢ်တဂၤန့ၣ်လိၤလိၤန့ၣ်နီၤ လၢကျိခိၣ်ထီ လၢကျိခိၣ်ထီန့ၣ်နီၤ အဃိန့ၣ် သဝီသးပှၢ်ကွၢ်ထံတၢ်နၤ အ့ၣ်ဘၣ်ခံဂၤဒီး လၢဘျ့ၣ်ဆ့ဒီးယကလဲၣ်နီၤ အဃိတၢ်ဝံတၢ်နါတဒုန့ၣ်မ့ၢ်နီၤ ဖဲန့ၣ်တဘျီန့ၣ်နီၤ ခးဝဲဒၣ်န့ၣ်နီၤ တၢခံသၢခးဝဲဒၣ်န့ၣ် ဘၣ်တထံၣ်ဃီလၢ တၢ်ဝံတၢ်နါတဒုန့ၣ်ဒီး တၢ်ဝံတၢ်နါဒုတဲဒၣ်ဒီး အ့ၣ်ဒီး ဆိကမိၣ်သးခးတထီၣ်ဘၣ် တဘျီညါခးထီၣ်ယၤလဲၣ်နီၤ တကၠိဖိဝဲဖီၣ်လီၤဘၣ်လၢအသူၣ်ဝံၤဟီ မ့ၢ်မတၤဒုလဲၣ်အဃိန့ၣ်ဒီး ကျိချံပှၤသၣ်လီၤဒုယၤ အသး ဆံးအီၤဒုဒီး မၤတၢ်ဘၣ်လီၤဖဲန့ၣ်တဘျီန့ၣ်နီၤ အသံဝဲယံၤလီၤနီၤ အဃိန့ၣ်ဒ့ၣ်လံနီၤ အဃိန့ၣ်တဘျီန့ၣ်န့ၣ် ပမ့ၢ်လၢ သဝီပူၤန့ၣ်ဧါ မ့ၢ်ပှၤပျံၤတၢ် မ့ၢ်ပှၤမၤစၢၤတကၠိဖိဒီး ကျိသီၣ်ယဲန့ၣ်ဘျီဒုဒီး မၤတၢ်ဘၣ်လၢတၢ်ဝံတၢ်နါသံလီၤဒု ပှၤဟးက့ၤထီၣ်ဒၣ်န့ၣ် ပှၤဟးက့ၤထံၣ်ဝဲဒၣ်လၢ မိၤဆိခံဂၤန့ၣ်နီၤ တၢ်တဲဝဲဒၣ်လၢ အိၣ်လၢဘျ့ၣ်ဆ့ဒၢန့ၣ်ဧါနီၤ ဖဲန့ၣ်တဘျီန့ၣ်န့ၣ် ပှၤ မၤတၢ်ဘၣ်လၢမဲာ်သးသ့ၣ်မၤတဘၣ်အီၤနီၤ ဖဲန့ၣ်န့ၣ် သဝီသးပှၢ်မ့ၢ်ပျံၤတၢ်ဟးက့ၤထီၣ်အိၣ်ဝဲဒၣ်လၢကျိၤနီၤနီၤ တဲထီၣ်ဝဲဒၣ်တဘၣ်နီတမံၤဘၣ် တလိၣ်မဲာ်သးဘၣ် မိၤဆိ ဖဲန့ၣ်တဘျီန့ၣ် တဲဒၣ်ကဲ ပှၤဖိသၣ်ခံဂၤအံၤနီၤ ဟဲအိၣ်လၢပသဝီပူၤန့ၣ် အဃိန့ၣ် ပဘၣ်တၢ်ကီတၢ်ခဲဒ်လဲၣ်ဒ်လဲၣ်ဒီး အဃိန့ၣ်လၢအသုးန့ၣ် ပမ့ၢ်တန့ၢ်လၢအသုးအဒု ပသဝီဖျၢၣ်အံၤဒီး တအိၣ်မူဘၣ်ဒီး တအိၣ်ဃုာ်ဘၣ်လၢၤဘၣ် အဃိန့ၣ်ဒီး ဒ်သိးကအိၣ်ဃုာ်ဘၣ်ကအီၣ်ဃုာ်ဘၣ်န့ၣ် ပဘၣ်စံးဘျုးဘၣ်လၢမိၤဆိခံဂၤအံၤ တဲဝဲဒၣ် အၢဒၣ်ဖဲန့ၣ် ပှၤတဲထီၣ်ဝဲဒၣ် မ့ၢ်မ့ၢ်လီၤတံၢ်လီၤလီၤတံၢ်လီၤ ပှၤခဲန့ၣ်တဘျီန့ၣ်နီၤ ပှၤမ့မ့ၢ်လၢပှၤခံဂၤန့ၣ် နမံၤဒိၣ်ထီၣ်သၣ်ဒိၣ်ထီၣ်ဒၣ် ယံာ်ထီၣ်ယံာ်ထီၣ်န့ၣ်ဧါ ပကတဲဘၣ်ဃးလၢအချ့နီၤနီၤ သဝီသးပှၢ်န့ၣ်ဧါဒီး မ့ၢ်လဲၤထံၣ်ဝဲဒၣ် ဖုသးပှၢ်လၢတၢ်အူတၢ်ပီအိၣ်ဖဲလဲၣ် တသ့ၣ်ညါဘၣ်အဃိ တကၠိဖိတလီၢ်ဖိန့ၣ်ဧါနီၤ သဝီသးပှၢ်တဂၤလဲၤလီၤဝဲဒၣ်လၢမိၤဆိဖါလဲၢ်နၢ်လၢမိၤဆိဖါနွံပျၢ်ဟံၣ်န့ၣ်နီၤ အဃိန့ၣ် တၢ်တဲဒၣ်ဖဲန့ၣ်တဘျီန့ၣ်န့ၣ် လဲၤစးဒၣ်တၢ်ဂ့ၢ်တၢ်ကျိၤလၢတကၠိတလီၢ်န့ၣ် ဒီးဟးက့ၤဝဲန့ၣ် ဟးက့ၤတုၤလီၤလၢဂီၤခီ ဃုနၣ်ရံၣ် နွံနၣ်ရံၣ် အဝဲ မိၤဆိခံဂၤန့ၣ်ဒီး လဲၤလီၤဝဲဒၣ်လၢ သဝီသးပှၢ်ဟံၣ်န့ၣ်နီၤ တဲလီၤဝဲဒၣ်သဝီသးပှၢ် ကဲ နတဲတၢ်ဂ့ၢ်တၢ်ကျိၤဖဲမဟါကီးန့ၣ် အိၣ်ဖဲလဲၣ်တီၤလဲၣ် တဲဒၣ် အိၣ်ဒုးတအိၣ်တယံာ်ဘၣ်အဃိန့ၣ် လၢပှၢ်လၢန့ၣ်တဘ့ၣ်န့ၣ်မး တဲဝဲဒၣ် အီ မ့ၢ်ဧါ မ့ၢ်ကဘၣ်လဲၤတခါခါဧါ မ့ၢ်လဲၤကလဲၤဂုာ်နီၤသုမီၢ် ဖဲန့ၣ်တဘျီန့ၣ်ဒီး သဝီသးပှၢ်ဒီး လဲၤဂုာ်ဒၣ်န့ၣ်နီၤ လဲၤဂုာ်လဲၤဂုာ်လၢ်လၢ် ဖဲန့ၣ်န့ၣ် ပှၤမိၤဆိခံဂၤန့ၣ် အကျိချံပှၤသၣ်န့ၣ် မ့ၢ်တၢ်အူတၢ်ပီန့ၣ်ဂ့ၤလီၤနီၤ ပှၤမၤစၢၤအၢယဲန့ၣ်မးနီၤ အဃိန့ၣ် ဘၣ်မတၤဒ်လဲၣ်နီၤ အဝဲဃုကယၤလၢသဝီပူၤန့ၣ်မးနီၤ အဃိန့ၣ် ဖဲန့ၣ်တဘျီန့ၣ် တၢ်တဲဝဲဒၣ် ပှၤမၤတသ့မၤတဘၣ်လီၤဘၣ်နီၤ အဃိန့ၣ်န့ၣ်ဒီး တၢ်တဲဒၣ်ဖဲန့ၣ်န့ၣ် ဟးက့ၤအိၣ်ဒၣ်လၢသဝီပူၤန့ၣ်နီၤ ဟးက့ၤအိၣ်ဒ်ယံာ်ထီၣ်ဒ်ယံာ်ထီၣ်အမါတဂၤန့ၣ်ဒီး ဃုဖၢဆါလံနီၤ ပှၤတဘျီဃီနီၤနီၤ ပှၤခံဂၤန့ၣ်မးနီၤ မိၤဆိခံဂၤန့ၣ်မးနီၤ အမါဃုဖၢဆါတဘျီဃီဒီး ခံဂၤခံဂၤတဘျီဃီန့ၣ်ဒီး မၤတဘၣ်လီၤဒီး တၢ်တဲဒၣ်ဖဲန့ၣ်န့ၣ် ပှၤတယံာ်တမီၢ်ဘၣ်န့ၣ်နီၤနီၤ တံၢ်အဖိအိၣ်လံနီၤနီၤ အဃိန့ၣ် တၢ်တဲဒၣ်ဖဲန့ၣ်ဒီး ပှၤမၤတဘၣ်လီၤဘၣ်နၤ ဒိၣ်လီၤဝဲဒၣ်တကၠိတလီၢ်ဖိန့ၣ်ဧါနီၤ တၢ်တဲဝဲဒၣ်လၢ အသု မိၤဆိခံဂၤန့ၣ် ကိးဒိၣ်ထီၣ်သးဘျီဒီး မ့ၢ်လၢအဖိအမါဒီးကိးဒိၣ်ထီၣ်သးတကၠိတလီၢ်န့ၣ်နီၤ ဒီးအသုအဲၣ်ဃုာ်ထီၣ်သး အိၣ်ဃုာ်ထီၣ်သးဘျီဒီး အိၣ်လၢတၢ်မုာ်တၢ်ခုၣ်န့ၣ် သဝီတဖျၢၣ်န့ၣ်ဒီး အိၣ်လၢတၢ်မုာ်တၢ်ခုၣ်န့ၣ်နီၤ တၢ်တဲဒၣ်ဖဲန့ၣ်ဒီး သဝီသးပှၢ်န့ၣ် ကဲသဝီသးပှၢ်အံၤလီၤ ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ်ဒီး တၢ်လၢပျၢၤတဖျၢၣ်အံၤန့ၣ် ကတၢၢ်ဖဲန့ၣ်လီၤ. အဃိန့ၣ် ကဲ မ့ၢ်ကနၣ်ဘၣ်တဂၤဂၤနီၤ ကိးlike ကိးshare ကိးsubscribe ဟ့ၣ်ဂံၢ်ဟ့ၣ်ဘါလီၤဘၣ်ယ့ၤနီၤ တၢ်ကတဲတဖျၢၣ်န့ၣ်ကတၢၢ်လံနီၤ အဃိန့ၣ် ယဲၢ်ကိးတကူၣ် ဝံသးစူၤလၢသုမ့ၢ်တကနၣ်ဘၣ်တၢ်လၢပျၢၤဒံးဘၣ် အဃိန့ၣ်ဒီး မ့ၢ်ကနၣ်ဘၣ်တဂၤနီၤ ဆီၣ်လီၤစုမုၢ်ကျၢ subscribe ယ့ၤ အဃိန့ၣ်နီၤ တၢ်ဘျုးကိးဒံကိးဂၤ